တဒိးသမံတကဲး သးဝံၣ်တၢ်, မ့ၢ်ဧါ, သုအဂၤ 10 ဧါ, မိၢ်တမိၢ်ဃီလီၤ, ဟ့ၣ်အ့ၣ် သုမိၢ်ဒီးသုရဲကောင်းလီၤ, ပာ်ကါလီၤ, မ့ၢ်တဲ ဒ်သိးလၢလံာ်စီဆှံပူၤ တဒိးသမံဆဲးယၤတဘီဒီး ငါးယောက်ဒုး ပညာရှိလီၤတဲဒၣ် မ့ၢ်မံတၢ်အသိပှဲၤလဲၣ် တနီၤနီၤတပှဲၤဒ်ကအိၣ်နီၤ, ဘၣ်ဆၣ်တမံၤတမံၤ ပထံၣ်ဘၣ်သုပသးခုလီၤ, ပစံးဘျုးဘၣ်စ့ၢ်ကီးနပၢ်ဒီးနမိၢ်ဂီၢ်လီၤ. ကဲ ခဲအံၤပကသးဝံၣ်တၢ်တယုၢ်နီၤ, မ့ၢ်လၢ ဟဲလံပကမိတ်ဆက်န့ၣ်ဒုမး, ပကဘၣ်မိတ်ဆက်လီၤ, အိၣ်ဘှါနီၤ, ကဲနသးမိတ်ဆက်လီၤနသး, တဝီညါပတၢ်ရဲၣ်လီၤကျဲ ကတဲ ကျွန်တော့်ကိုတော့ အများစုကတော့ ကိုအောင်လို့ပဲ ခေါ်ကြတယ်။ သမိုင်းခဝဲကျမ်းမှာနေတယ်။ နောက်နာမည်တစ်ခုကတော့ William Howard လို့လည်း ခေါ်ပါတယ်။ အဝဲအမံၤန့ၣ်တဒၣ် ကိုအောင်လီၤတဒၣ် အိၣ်လၢသမိုင်းခဝဲကျမ်းဒီး အမံၤအိၣ်ဒံးအသီတခါန့ၣ် William Howard လီၤ. ကဲ နမၤ ကဟဲမး ယမံၤမ့ၢ်စီၤထူကကွဲၢ်လီၤ. ယအိၣ်ဖဲတီအူလီၤ. ထူကကွဲၢ်စ့ၢ် ဘၣ်တဲလၢရွှေသန်းနီၤ, ကိုရွှေသန်းလီၤ, သရၣ်ရွှေသန်းလီၤ, ပစံးဘျုးဘၣ်လီၤ. အဝဲန့ၣ် တယီဆံးဧါ, ယမံၤန့ၣ် နီၢ်ဟဲလံနါထူလီၤ, ယအိၣ်ဒၣ်လၢဆီတံၢ်သီလီၤ. အဝဲမ့ၢ်ဟဲလံနါထူဒီး အဝဲန့ၣ်ပဆီတံၢ်သီထိ ဘၣ်ဆၣ်အဒိၣ်တနံၤညါ ပကစံးထီၣ်ပတြၢၤကစၢ်ယွၤ, လၢတၢ်န့ၣ်အဃိသတး သုလံာ်သးဝံၣ်မ့ၢ်အိၣ်ဒီးအိးထီၣ် မ့ၢ်တအိၣ်ဒီးကနၣ်လီၤ. ပတၢ်န့ၣ်မ့ၢ်ဝဲဒၣ် trust and obey တမ့ၢ်ယကသးဝံၣ်ဘၣ်, အဝဲသ့ၣ်ကသးဝံၣ်လီၤ. တၢ်ဘျုးဖးဒိၣ်လီၤ. လံာ်သးဝံၣ်တယုၢ်အံၤ သုကနၣ်ဒီးတၢ်မိၣ်မံသုသး, တၢ်တမိၣ်မံသုသး, ယကနၣ်ကနၣ်ဒီး ယသးလဲၤကဘျးကဘျး ဘူးထီၣ်လၢယကမံဘၣ်ယသး, ဘၣ်မနုၤသးလဲၣ်, ပှၤလၢအကွဲးလံာ်သးဝံၣ်တဂၤအံၤဘၣ်ဆၣ်, အဝဲမ့ၢ်လၢမံခ့ဒီးကွဲးဝဲဒၣ်ဒီး ပလံာ်သးဝံၣ်တယုၢ်တခါအံၤမ့ၢ် မ့ၢ်တၢ်လီၤဆီဖးဒိၣ်, ဒ်လဲၣ်န့ၣ် ပှၤလၢအကွဲးလံာ်သးဝံၣ်အိၣ်ဝဲ အဂၤအါမးလၢအကယၤဃၣ်ဃၣ်လီၤ. ပှၤတနီၤနီၤန့ၣ်မ့ၢ်ဝဲဒၣ်ပှၤလၢအကူၣ်ဘၣ်ကူၣ်သ့, ပှၤတနီၤနီၤတမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ယတဲပျးသုတၢ်တဲဖိတယုၢ်, တၢ်တဲနီၢ်ကီၢ်လီၤ. ဘၣ်တဘျီန့ၣ် ပှၤတဂၤအမံၤလၢဆၣ်မံ, တၢ်လၢဆၣ်မံန့ၣ် သုဆိကမိၣ်ကမ့ၢ်ပှၤဒ်လဲၣ်. ကမ့ၢ်ကိးလးသုအပယီၤတရူးဧါ. ကိးလးသုအိၣ်တဲဒိၣ်ဒိၣ်မး ဘၣ်မနုၤလဲၣ် သုတဘၣ်ပျံၤယၤဘၣ်နီၤ, ယၤန့ၣ် စ့စ့လီၤနီၤ, ပတအ့ၣ်လိာ်သုစ့ၢ်ကီးဘၣ်. ဒီးသုဟဲကွၢ်တၢ်ဒီး ပကွၢ်လီၤလၢတၢ်ဖးလၢ် ပထံၣ်သုအိၣ်ထဲသုမဲာ်သၣ်သူသူဘီဘီ, ဘၣ်ဆၣ်တမံၤတမံၤ တၢ်လၢဆၣ်မံန့ၣ် ကမ့ၢ်ဝဲဒၣ် ကိးလးသုလီၤ, ကိးလးသုလီၤ, အိၣ်ပှၤတီအူကတၢၢ်ဘၣ်တကဲ. တၢ်လၢဆၣ်မံန့ၣ် တနံၤန့ၣ်လဲၤဘါယွၤ အယံာ်လံ, ဘၣ်ဆၣ်တုၤလၢအလဲၤဘါယွၤန့ၣ် ဘၣ်ဆၢဘၣ်တီၢ်လၢတၢ်အိၣ်ဖှိၣ်သရၣ်တဂၤန့ၣ် စံၣ်တဲၤတဲလီၤတၢ်ဖးထီအံၤ, ကနၣ်ဝဲတၢ်ကၢၣ်အသးဒီးမံခ့ဘၣ်သး, မံခ့ဝဲဒၣ်အခီၣ်ထံးတဘျီ, စ့ပၢၢ်ထီၣ်က့ၤ, ဘၣ်ဆၣ် ပှၤစံၣ်တဲၤတဲလီၤတၢ်တဝံၤနီၤ, တၢ်အိၣ်ဖှိၣ်သရၣ်ဖးထီရၣ်, မၤခံဘျီဘၣ် အဝဲက့ၤမံယၤလီၤ, မံခ့ယီၤအံၤ, အသးတစံၣ် ကိးညါဒံး ပှၤစံၣ်တဲၤတဲလီၤတၢ်ဝံၤလံ, အိၣ်ဂၤဒီးလၢပှၤဘါထုကဖၣ်တၢ်လီၤ. အံၤ ပှၤတဂၤဘါထုကဖၣ်တၢ်ဖးထီ, အဝဲတူၢ်တပှဲၤလၢၤ, တဟဲဘါယွၤကိးဘျီဒဲးဘၣ်, ဟဲဘါယွၤတဘျီဘၣ် ဘၣ်ဆၢဘၣ်တီၢ်လၢသရၣ်ဖးထီသ့ၣ်တဖၣ်, သရၣ်အစံၣ်တဲၤတဲလီၤတၢ်ဖးထီ, ဘါထုကဖၣ်တၢ်ဖးထီ, ဝဲပအိၣ်လၢဖးဒိၣ်ဘျီ ယတၢ်အိၣ်ဖှိၣ်, ယတၢ်အိၣ်ဖှိၣ်ဖးဒိၣ်ဘျီတၢ်အိၣ်ဖှိၣ်, ပတၢ်အိၣ်ဖှိၣ်န့ၣ်မ့ၢ် ဖုပှၢ်အံၤအိၣ်တဂၤ အမံၤလၢဖါတံၢ်ဒိကအိဒီး, တၢ်လၢဖါတံၢ်ဒိကအိန့ၣ် မ့ၢ်ဘါထုကဖၣ်တၢ်န့ၣ်မ့ၢ် ဖးထီအံၤလီၤ. စးထီၣ်ဝဲဒၣ် အိၣ်လၢမူခိၣ် က ကစၢ်ယွၤဧၢ ပတဲဒ်န့ၣ်ဘၣ်. အဝဲတတဲဒ်န့ၣ်, အိၣ်လၢမူခိၣ်, အိၣ်လၢဟီၣ်ခိၣ်, အိၣ်လၢညၣ်လၢဘ့ၣ်, အိၣ်လၢတီအူ, အတၢ်တလဲၤတုၤဘၣ်တုၤလၢကစၢ်ယွၤ, အိၣ်လၢထံကျါ, အိၣ်လၢ အတၢ်ထဲနဘၣ်ကွၢ်ကွၢ်ဒီး တတီတတုၤကစၢ်, တုၤလၢအတုၤကစၢ်ယွၤအိၣ် 5 မံးနံး ဒီးအဝဲမ့ၢ်ဘါထုကဖၣ်တၢ် ကမူၤခွဲးခွါတၢ်ဒီသဝီပတုၤလၢ ကီၢ်ရၢၡါမနုၤအမတၤတဘျီဒီး ယံာ်ပသ့လီၤ. လၢတၢ်န့ၣ်အဃိသတး ဖါတံၢ်ဒိကိကဘါထုကဖၣ်တၢ်ဒီး ပှၤလဲၤဟံးထီၣ် ခိတခၢၣ်ပှၤပာ်လီၤ ပှၤကကျံတၢ် ဆၣ်မံၤလဲၤဘါယွၤ ဘၣ်လၢ ပှၤလၢအဘါထုကဖၣ်ဒ်သိးဖါတံၢ်ဒိကိစါ မၤတပ့ၢ် မံဘၣ်အသး တၢ်လၢပှၤဘါထုကဖၣ်တၢ်ခါနမံမံန့ၣ်မး အဝဲနဂံၢ်နဘါန့ၢ်အါက့ အဂံၢ်အဘါန့ၢ်တဘျီ အဝဲမံ တုၤလၢအပၢၢ်ထီၣ် ဟါ ကိညၣ်ဒံး ကိညၣ်ဒံး ပှၤတဂၤအံၤဘါထုကဖၣ်တၢ်ဝံၤလံ တဘျီဒီးအဝဲအသးခုလီၤ ဆိနၤလၢကဝံၤ ဘၣ်ဆၣ်တဝံၤဒၣ် ပှၤပၢၤလီၢ်ဆ့ၣ်နီၤဒ်သိးသရၣ်ဟ့ၣ်သါမး အဝဲ အဝဲန့ၣ်အါတယာ်ဘၣ် အဃိသတး က့ၤမၤဝဲ summary အခီပညီန့ၣ် ပှၤတဂၤစံၣ်တဲၤတဲလီၤတၢ်န့ၣ် က့ၤတဲပျးယဲဝဲ အဝဲအစးအဆိ ပှၤတဂၤဘါထုကဖၣ်တၢ်န့ၣ် က့ၤတဲပျးအစးအဆိ တဘျီအဝဲအဲၣ်ဒိးသံလီၤ မၤတပ့ၢ်လၢၤ ဘျီဒီးက့ၤမံလီၤ မံဘၣ်ဝဲလွံၢ်ဘျီ တုၤမံဘၣ်ဝဲအခါ မ့မ့ၢ် ပှၤပၢၤလီၢ်ဆ့ၣ်နီၤ မၤအါယၢ်ပါယၢ် တဘျီဒီး ဒိနီၢ်ကီၢ်စပွဲ အနီၢ်ကီၢ်န့ၣ် တမ့ၢ်အဝဲ ပှၤမ့ၢ်ဒၣ်ပှၤပၢၤလီၢ်ဆ့ၣ်နီၤ အဝဲက့ၤဟ့ၣ်ဂံၢ်ဟ့ၣ်ဘါ မၤဝဲ summary ဒိဝဲစဲးဘီဒီး trust and obey ဘျီ အဝဲဖုးဘၣ်သးပၢၢ်ဒီး ပၢၢ်လီၤလၢပၢၢ်လီၤနၢ်ဟူဒၣ် trust and obey လၢတၢ်သူၣ်ကလုာ်သးကလုာ်အပူၤလၢ ဘါယွၤဝံၤဟဲက့ၤ ဟဲက့ၤ တုၤလၢကျဲန့ၣ် ထံၣ်ဝဲဒၣ် Daniel တၢ် တၢ်လၢ Daniel တဂၤန့ၣ် အဝဲမ့ၢ်ပှၤ ကွဲးလံာ်သးဝံၣ်သ့ တဲဝဲဒၣ် ဟါ ဆၣ်မံၤန့ၣ်ဟဲက့ၤဖဲလဲၣ် ယလဲၤဘါယွၤနၤဧၢ ဟါ နလဲၤဘါယွၤယံာ်နၤလဲၣ် ဘၣ်တဲတဝဲ ခဲတနံၤညါန့ၣ် ပလဲၤတုၤလၢဖယါကံ တမ့ၢ်ဖယါလ့ဘၣ် မ့ၢ်လၢ ယွၤဖးဒိၣ်အအိၣ်အဃိသတးဒီး ပတၢ်န့ၣ်ယံာ်လီၤ. အဝဲဟဲက့ၤ တၢ်မံခံ ဒီးနလဲၤထဲန့ၣ်န့ၣ် နမၤန့ၢ်တၢ်ဂံၢ်တၢ်ဘါမနုၤလဲၣ်. ဟါ တၢ်ဂံၢ်တၢ်ဘါ န့ၢ်မးန့ၢ်လီၤ ယမံလွံၢ်ဘျီ ယမံလွံၢ်ဘျီတဲဒၣ် တမ့ၢ်ဘၣ် ပှၤစံၣ်တဲၤတဲလီၤတၢ်မနုၤလဲၣ်. အဝဲကနၣ်ကနၣ် မၤန့ၢ်အတဘီလီၤ မနုၤလဲၣ်. Trust and obey, trust and obey. တဲထဲတဲဝဲတၢ်န့ၣ်ဘျီဒီး ပှၤတဂၤန့ၣ်မ့ၢ်ပှၤစဲးနီၤကွၢ် အတၢ်သ့တၢ်ဘၣ်အဃိသတး အဝဲက့ၤတုၤလၢဟံၣ်ဒီး ဖးလံာ်စီဆှံ ဒီးလၢထံန့ၣ် အဝဲပာ်လီၤဝဲဒၣ် trust and obey, trust and obey စူၢ်က့ၤနာ်က့ၤအီၤ တဘျီဒီးအဝဲ ကွဲးဝဲထါသးဝံၣ်ဒီး ခဲအံၤ စူၢ်အီၤနာ်အီၤန့ၣ် ကဲထီၣ်လံာ်သးဝံၣ် ဒီးလံာ်သးဝံၣ်တယုၢ်န့ၣ် ဘၣ်တၢ်စူးကါအီၤလၢ ထံဂၤကီၢ်ဂၤဒီး လၢခံန့ၣ် ပသ့ၣ်ညါပှၤတနုာ်ဝဲဒၣ်လၢ လံာ်သးဝံၣ်ဖးဒိၣ်အပူၤဒီး တနံၤညါအံၤပသးဝံၣ်ဘၣ်. လံာ်သးဝံၣ်တယုၢ်အံၤန့ၣ် တမ့ၢ်လံာ်သးဝံၣ်လၢ ပှၤသ့ပှၤဘၣ်ဘၣ်, မ့ၢ်လၢပှၤလဲၤဘါယွၤဒီးအတၢ်လဲၤခီဖျိလၢမံခ့ယိာ်ယုာ်ဟဲက့ၤဒီး ကွဲးဝဲဟီ trust and obey. လၢတၢ်န့ၣ်အဃိသတး လၢလံာ်သးဝံၣ်တယုၢ်အပူၤန့ၣ် ပထံၣ်ဘၣ်ဝဲဒၣ် တၢ်ကစီၣ်သ့ၣ်တဖၣ်အိၣ်ဝဲလီၤလီၤဆီဆီ, ပှၤတနီၤနီၤတဲဝဲဒၣ်လၢ တၢ်လၢတၢ်သးဝံၣ်န့ၣ် မ့ၢ်ဝဲဒၣ်တၢ်စံၣ်တဲၤတဲလီၤခံယုၢ်တယုၢ်. တနံၤညါအံၤပမ့ၢ်ကွၢ်ဒီး ဖဲပလဲၤဃုာ်တၢ်ဒီးယွၤ ဖဲအဝဲမၤလိာ်ပှၤ တၢ်ကပီၤလၢ ကျဲလၢပဂီၢ် ယွၤကအိၣ်ဆိးဒီးပှၤ ဖဲပလူၤဘၣ်အသး ဒီးပှၤခဲလၢာ်လၢစူၢ်အီၤနာ်အီၤ. စူၢ်အီၤနာ်အီၤ မ့ၢ်တၢ်မုာ်လၢပဂီၢ်လီၤ. ပမ့ၢ်စူၢ်အီၤနာ်အီၤန့ၣ် မ့ၢ်တၢ်မုာ်လၢ်လၢပဂီၢ်လီၤ. တနံၤညါအံၤ ပကလဲၤဆူ တၢ်မၤလိလံာ်စီဆှံလီၤ. ဘၣ်ဆၣ် တၢ်လၢတၢ်မၤလိလံာ်စီဆှံတခါအံၤန့ၣ် မ့ၢ်ဝဲတၢ်အကါဒိၣ်ဘၣ်ဆၣ် ပသးတစဲးအိၣ်နၤ, တဘျီဘျီဒီး ပမၤလိလံာ်စီဆှံဒီး တၢ်တခါ တၢ်မိၣ်မံပသးဒ်န့ၣ်အိၣ်လီၤ. ခဲလၢယဆိကမိၣ်သုကအဲၣ်ဒိးမံအတဲတဘၣ်. ဘၣ်ဆၣ် တၢ်လၢတၢ်မၤလိန့ၣ်ကဘၣ်အိၣ်ဝဲဒၣ်, ပဘၣ်မၤလိတၢ်. ယဲဘၣ်ဆၣ်ယဘၣ်မၤလိတၢ် တနံၤညါန့ၣ် သရၣ်တဲဒၣ် ပမ့ၢ်ဟဲလၢ ပမ့ၢ်မၤလိတၢ်လၢ Zoom လၢသ့ကစီဒီ ဘၣ်ဆၣ်ယအဲၣ်ဒိးဟဲကွၢ်မး, အဝဲသ့ၣ်မၤဝဲဒ်လဲၣ်. နီၢ်နီၢ်တခီန့ၣ် တၢ်လၢဆီထံသီန့ၣ်ဒ်မ့ၢ်ဒၣ် ဒ်သိးအဝဲဘါထုကဖၣ်တၢ်အိၣ်ဒၣ်လၢတၢ်ကနၢၤဖိလီၤ, ကၠီကလီၤဖိညါပူၤလီၤ. တမ့ၢ်ကွၢ်ဒီးအဝဲသ့ၣ် တမ့ၢ်အီၤဒိၣ်တၢ်ဂ့ၤဂ့ၤဝါဝါ ကၠၢ်ကၠၢ်နးနးဝဲ, နကွၢ် ပကဘၣ်တဲသရၣ်မုၣ်မူဒါမ့ၢ်ပှၤဒိၣ်တၢ်ဂ့ၤကတၢၢ်လၢဆီထံသီအံၤဒ်န့ၣ်စ့ၢ်, ဒီးနမ့ၢ်ကွၢ်ဒီး တမ့ၢ်ပှၤဖျိးစိသ့ၣ်တဖၣ်ဘၣ်. ဘၣ်ဆၣ်ကစၢ်ယွၤအဝဲသ့ၣ်စူးကါအီၤဒီး အဝဲသ့ၣ်အတၢ်ဟ့ၣ်ထီၣ်သ့ၣ်တဖၣ်လၢ media platform န့ၣ် မ့ၢ်တၢ်လီၤဘီလီၤမုၢ်အဃိသတး ပဘၣ်ဟဲမၤလိတၢ်, ပဘၣ်မၤလိတၢ်. တမ့ၢ်လၢတၢ်မၤလိန့ၣ်အိၣ်လၢကီၢ်အယံၤဘၣ်, တဘျီဘျီအိၣ်ဒၣ်လၢအဘူးလီၤ. ပဆိကမိၣ်လၢ ပဘၣ်လဲၤမၤလိတၢ်လၢ ဖၠၣ်စိမိသ့ၣ်တဖၣ် လၢထံဂၤကီၢ်ဂၤသ့ၣ်တဖၣ် လၢ Philippines သ့ၣ်တဖၣ် လၢ Korea, ဘၣ်ဆၣ်နီၢ်နီၢ်တခီန့ၣ် တၢ်မၤလိန့ၣ်အိၣ်လၢပကပိာ်ကပၤအိၣ်စ့ၢ်ကီး. ပမၤလိမ့ၢ်သ့န့ၣ် တၢ်ခဲလၢာ်န့ၣ် ကဲထီၣ်ဝဲဒၣ်တၢ်ကူၣ်ဘၣ်ကူၣ်သ့လီၤ. ပထံၣ်ဘၣ်လၢ ပှၤခရံာ်ဖိသ့ၣ်တဖၣ်န့ၣ် အိၣ်ဒီးဘါယွၤ, ဘါယွၤ, ပဘါယွၤ, ဝံၤဒီးပအိၣ်ဒီး တၢ်တူၢ်လိာ်, ပတူၢ်လိာ်တၢ်, ဝံၤဒီးအိၣ်ဃုာ်ဒီးတၢ်သိၣ်လိတၢ်, တနံၤညါအိၣ်ဒီးတၢ်သိၣ်လိ, တၢ်ဃ့ဘါထုကဖၣ်ကစၢ်ယွၤ, တၢ်သ့ၣ်တဖၣ်န့ၣ် ဘၣ်မနုၤအဃိသတးပဘၣ်မၤလဲၣ်. မ့ၢ်ဝဲဒၣ်ပပိာ်ဝဲဒၣ်ကစၢ်ခရံာ်အခံလီၤ. ပထံၣ်ဘၣ်လၢညါန့ၣ် လံာ်စီဆှံအစိၤန့ၣ် ပှၤပိာ်ကစၢ်ခရံာ်အခံအါမးလီၤ. ဘၣ်မနုၤပှၤဘၣ်ပိာ်ကစၢ်ခရံာ်အခံလဲၣ်. နကွၢ်မုာ်ဝါထီၣ်ကစၢ်ခရံာ်ဖဲအလဲၤတၢ်န့ၣ် ပှၤလဲၤပိာ်အခံ 4000, 5000, လၢအကထိသ့ၣ်တဖၣ်. ဘၣ်မနုၤအဃိသတးပှၤဘၣ်ပိာ်ကစၢ်ခရံာ်အခံလဲၣ်. သုဆိကမိၣ်ဒ်လဲၣ်. တနံၤညါအံၤ ဝဲပဟး ပှၤဟဲပိာ်ပခံ, ပှၤတဲယၤသရၣ်စိ နကလဲၤဖဲလဲၣ်, ယကလဲၤဆူတီအူလီၤ, ယကလဲၤပိာ်နခံ, နဟဲပိာ်သ့, ယကအီၣ်ဘၣ်မနုၤလဲၣ်, နကအီၣ်ဘၣ်မိၢ်ငါလီၤ. တၢ်ဂၤတအီၣ်ဘၣ်ဘၣ် sorry လီၤ, တၢ်ဂၤတအီၣ်ဘၣ်, တၢ်လီၢ်တတီၤဒီး အဝဲပလဲၤတုၤဒီး ပဟးဃုအီၣ်ဒၣ်မိၢ်ငါဒီး နကအီၣ်ဘၣ်မိၢ်ငါလီၤ, ပတအီၣ်ဘၣ်တၢ်ဘၣ် never, တအီၣ်ဘၣ်ဘၣ်, ပတအီၣ်ဘၣ် ကဲစံၣ်ထံမ့ၢ် never, တအီၣ်ဘၣ်ဘၣ်, ကအီၣ်ဘၣ်ဒၣ်မိၢ်ငါလီၤ. ပှၤမံပိာ်ပခံ, ဒ်န့ၣ်အသိးမ့ၢ်နီၤ မ့ၢ်တၢ်ဒိ ကစၢ်ခရံာ်အခံန့ၣ် ပှၤပိာ်, ပှၤလဲၤလူၤအီၤအါမးလီၤ. ဘၣ်ဆၣ်ဘၣ်မနုၤအဃိသတး ပှၤဘၣ်လဲၤလူၤလဲၣ်. အဝဲသ့ၣ်မၤန့ၢ်တၢ်မနုၤလဲၣ်. အိၣ်ဝဲဒၣ်သၢမံၤလီၤ. အခီၣ်ထံးတမံၤန့ၣ် တုၤပှၤပိာ်လၢကစၢ်ခရံာ်အခံန့ၣ် ပှၤမၤန့ၢ်တၢ်မနုၤလဲၣ်. ပှၤမၤန့ၢ်တၢ်အီၣ်, အီၣ်ဘၣ်အီဘၣ်, စားရသောက်ရ, ဘုရားရှိခိုး, ပှၤလဲၤဘါယွၤ ပှၤအီၣ်ဘၣ်အီဘၣ်. ကစၢ်ခရံာ်န့ၣ် ပထံၣ်ဘၣ်လၢ အဝဲ တုၤလၢအစံၣ်တဲၤတဲလီၤတၢ်ဒီး ပှၤကွၢ်လၢပှၤသၣ်ဝံၤ သံကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, ပှၤတဝီၢ်အံၤန့ၣ် ကအီၣ်တၢ်အီတၢ်အဂီၢ်န့ၣ် စ့ကလၢာ်ဆံးအါလဲၣ်. ဒ့နရံၤ 200 တလၢဘၣ် ပှၤတဲ, ဘၣ်ဆၣ်အဝဲလဲၤဟံးထီၣ်ဝဲဒၣ်လၢ ဖိသၣ်တဂၤအညၣ်ကိၣ်ယဲၢ်ဖျၢၣ်ဒီးညၣ်ခံဘျဲၣ်ဒုးအီၣ်ဝဲဒၣ်. နီၢ်နီၢ်ပထံၣ်ဘၣ်လၢလံာ်စီဆှံတဘျီခံဘျီ, ဘၣ်ဆၣ်အဘျီတဖၣ်အဘျီ ကစၢ်ခရံာ်ပှၤလၢအပိာ်အခံန့ၣ် အီၣ်ဘၣ်အီဘၣ်တလီၤဒိဘၣ်. လၢတၢ်န့ၣ်အဃိသတးပှၤပိာ်အခံလီၤ. စရိတ်ငြိမ်းလီၤ. တလိၣ်နဟဲစိာ်တၢ်အီၣ်တၢ်အီဘၣ်. အဆၢကတီၢ်န့ၣ် ကစၢ်ခရံာ်ကဒီးအီၣ်နၤအဃိသတး ဟဲ ဟဲ ပှၤတဲဒ်န့ၣ်လၢပဘၣ်ဟဲလီၤ. ဒီးခံမံၤတမံၤန့ၣ် ဘၣ်မနုၤအဃိသတးပှၤပိာ်ကစၢ်ခရံာ် နတၢ်ဆူးတၢ်ဆါမ့ၢ်ဘျါသ့, နဟဲထံၣ်ဘၣ်ကစၢ်ခရံာ်, ကစၢ်ခရံာ်မ့ၢ်ထီၣ်ဘၣ်နၤန့ၣ် နတၢ်ဆါဟါမၢ်လီၤ. လၢတၢ်န့ၣ်အဃိသတးပှၤပိာ်ကစၢ်ခရံာ်အခံ, ပှၤတနီၤနီၤန့ၣ် ဟဲတကဲဘၣ်, ဟဲတကဲဒီးပှၤဘၣ်ယိၣ်အီၤ ပှၤဘၣ်ဆဲးလီၤလၢ တၢ်ဖးဖီန့ၣ်အိၣ်ဂီၢ်လီၤ. ဘၣ်မနုၤလဲၣ်, တုၤလၢကစၢ်ခရံာ်န့ၣ် နမ့ၢ်ဟဲထီၣ်ဘၣ်အီၤမ့ၢ်ဂ့ၤ, အဝဲမ့ၢ်ထီၣ်ဘၣ်နၤမ့ၢ်ဂ့ၤန့ၣ် တၢ်ဆါဟါမၢ်, တၢ်ဆါဟါမၢ်, ပတၢ်ဆါအါမးလီၤ လၢဟီၣ်ခိၣ်ချၢန့ၣ်, လၢဟီၣ်ခိၣ်ချၢပတၢ်ဆူးတၢ်ဆါသ့ၣ်တဖၣ်အါမး, တဘျီဘျီဒီးတၢ်ဆါန့ၣ်မ့ၢ်ဝဲဒၣ်လၢပသူၣ်ပသး, တဘျီဘျီမ့ၢ်ဝဲဒၣ်လၢပနီၢ်ခိ, ဖဲ COVID အဆၢကတီၢ်န့ၣ် ပဟးပာ်လီၤပှၤ, ယဟးပာ်လီၤပှၤလီၤ. ဂီၤခီဒီး ပဘၣ်လဲၤပာ်လီၤ, ဟါခီပလဲၤပာ်လီၤပှၤ, ပာ်လီၤပှၤကိးမုၢ်နံၤလီၤ, ကိးမုၢ်နံၤန့ၣ် နထံၣ်အထၢၣ်ဖးသူလီၤ, ထၢၣ်ဖးသူလီၤ, တဘျီန့ၣ် COVID အဆၢကတီၢ် ယဟးပာ်လီၤပှၤ ကအိၣ် 40, 40, 50, ကိးမုၢ်နံၤ ယဟဲက့ၤမံတန့ၢ်လၢၤ, COVID ဟါမၢ်လံ, ပှၤဟါမၢ်လံ, ပှၤ မ့ၢ်တဲန့ၣ် တၢ်ဘၣ်လီၤဘၣ်စးအိၣ်လံ, တၢ်ဘၣ်လီၤဘၣ်စးတအိၣ်ယၤ, ဘၣ်မနုၤလဲၣ်, ယမ့ၢ်မံယထံၣ်အတၢ်ထၢၣ်ဖးသူလီၤ, ဟါလီၤပျံၤမးလီၤ, ဒီး မ့ၢ်လၢယဟးပာ်လီၤပှၤအဃိသတး ယမါတဲဒၣ် နတဘၣ်ဟဲထီၣ်လၢဟံၣ်ပူၤဘၣ်ဒီး ယပှၤမၤန့ၢ်ယၤဒဲတဖျၢၣ် ယဘၣ်အိၣ်လၢဟံၣ်မဲာ်ညါဒဲတဖျၢၣ်အပူၤ, ဒီးယအိၣ်ဒၣ်ဒီးယၤ, ယၤအိၣ်ဒၣ်လံာ်တဖၣ်, ဒီးအိၣ်ဒီးယၤ, ဒီးအိၣ်ဒီး violin တဖျၢၣ်, တယီတဖျၢၣ်, တၢ်ဂၤမနုၤမးတအိၣ်ဘၣ်, မုၢ်နၤခီန့ၣ် ယမံမံန့ၣ် ယထံၣ်အထၢၣ်ဖးသူ ဒီးပှၤမ့ၢ်အိးထီၣ်ဒီး တၢ်နလဲၤပာ်လီၤပှၤမံတမးတအိၣ် အိၣ်ဒၣ်ယၤတဂၤဒီးပှၤသံတဂၤစ့ၢ် အဆင်တပြေဘၣ်ကွၢ်, ပှၤကအါပ့ၤနၤတအိၣ်နီတဂၤဘၣ်, နဘၣ်သးဝံၣ်ဒၣ်တၢ်ကစၢ်လီၤ. လၢတၢ်န့ၣ်အဃိသတး ကဲထီၣ်ဝဲဒၣ် trauma, ယသးတမုာ်ဘၣ်, ယသးနုာ်ပူၤမး, ယဟးကွၢ်ပှၤဒီး ယမ့ၢ်ထံၣ်ပှၤမဲာ်သၣ်ဒီး ယထံၣ်ဒၣ်တၢ်အစိၣ်အမဲာ်သၣ်, လၢတၢ်န့ၣ်အဃိသတး ကဲထီၣ်တၢ်ကီတၢ်ခဲ. လၢလီၢ်ခံန့ၣ် ပဘၣ်မၤက့ၤဒ်လဲၣ်, ပဘၣ်လဲၤဒၣ်ဆူကစၢ်ခရံာ်အီၤ, ကစၢ်ခရံာ်ဧၢ, ဝံသးစူၤလီၤ, ယတအဲၣ်ဒိးထံၣ်တၢ်မဲာ်သၣ်တရၢဘၣ်, ပှၤမဲာ်သၣ်တရၢန့ၣ် ဝံသးစူၤ မၤဟါမၢ်လီၤ, ဘါထုကဖၣ်တၢ်လီၤ. လၢလီၢ်ခံန့ၣ်ဒီး မ့ၢ်တဲလၢအဖုၣ်န့ၣ် ကအိၣ်ညါ အသီလၢအလါမးဒီး တၢ်တခါဟါမၢ်ကွံာ်, တၢ်လၢပလဲၤဆူကစၢ်ခရံာ်အအိၣ်န့ၣ် ပတၢ်ဆါသ့ၣ်တဖၣ်ဟါမၢ် တမ့ၢ်ထဲနီၢ်ခိတၢ်ဆါဘၣ်, ဃုာ်ဒီးပနီၢ်သးတၢ်ဆါ, စိတ်နှလုံးရဲ့ရောဂါ, ဝိညာဉ်ရောဂါ, တၢ်တရၢန့ၣ်ဟါမၢ်သ့အဃိသတး ပဘၣ်ပာ်သူၣ်ပာ်သး, ဒီးမ့မ့ၢ်အသၢဘီတဘီ ဘၣ်မနုၤအဃိသတး ပှၤလူၤပိာ်ကစၢ်ခရံာ်ဆံလဲၣ်. မ့ၢ်လၢပှၤယူဒၤဖိသ့ၣ်တဖၣ်ထံၣ်ဝဲဒၣ်တၢ်လီၤလးသ့ၣ်တဖၣ်, အံၣ်အီဝဲအမူအယာ်, မ့ၢ်ဝဲဒၣ်တၢ်တရၢန့ၣ်အဃိသတးဒီး ပှၤလူၤပိာ် ပဝဲဘၣ်ဆၣ် မ့မ့ၢ်တၢ်လီၤလးန့ၣ် ပသဘောကျကွၢ်, ပှၤတဲဒၣ်လၢ တၢ်လၢပှၤယူဒၤဖိရၢန့ၣ် မ့မ့ၢ်ဝဲဒၣ် အံၣ်အီဝဲနိမိတ်လက္ခဏာ, တၢ်လီၤလးသ့ၣ်တဖၣ်န့ၣ် အဝဲသ့ၣ်သ့သဘောကျလီၤ, လူၤဝဲလီၤ. မ့ၢ်လၢကစၢ်ခရံာ်န့ၣ် မၤဝဲဒၣ်တၢ်လီၤလးသ့ၣ်တဖၣ်အဃိသတး ပှၤပိာ်အခံပှၤချုးအီၤ, ပဝဲနာ်က့ ပသဘောကျစ့ၢ်ကီးလီၤ. ဖဲပသးစၢ်အခါန့ၣ် ပှၤမၢပလဲၤဆူစ့ပူၤ, တၢ်မူဘၣ်က့အီၤန့ၣ် အဝဲဘၣ်ထီၣ်ကၠိဒီး ယဲယဘၣ်လဲၤစ့ကွၢ်, လဲၤဆူစ့ဝီန့ၣ် ပှၤမၢနလဲၤပှ့ၤတၢ်အီၣ်တၢ်အီလၢဖိဒံဖိသၣ်သ့ၣ်တဖၣ်အဂီၢ် လၢဟံၣ်ဃီအဂီၢ်, နလဲၤလၢကျဲန့ၣ် ပှၤမၤဝဲဒၣ်မ့ၢ်လဲၣ် ပှၤဒိတၢ်ဒိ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  ပှၤမၤမ့ၢ်လဲၣ်တဘျီဒီး ယလဲၤကွၢ်ဘၣ်, ယလဲၤကွၢ်အံၤ မ့ၢ်မးတၢ်ကမၢကမၣ်, ဟါ ပယီၤတဂၤန့ၣ် တနုာ်ဝဲဒၣ် ဖီတဖီၣ်လၢ တၢ်ပူၤတခါလၢ ယဲတခါအပူၤ ဝံၤဒီး အိၣ်ဃာ်ဝဲ ဟးကတိၤကတိၤကတိၤဒၣ်ဝံၤဒီး က့အီတီၢ်ထုးလီၤ ဟဲတကဲလီၤလၢဂုၢ်သ့ၣ် အံၤ တၢ်တခါလီၤဘီလၢမုၢ် ယကွၢ်ဒၣ် ဂုၢ်သ့ၣ်ကဲထီၣ် တဘျီလီၤကဲထီၣ်ဖီ ယကွၢ်ဒၣ်ဒၣ်ပှၤဘုအံၤတိၢ်တၢ်လီၤဆံတသ့ၣ်ညါ ပှၤကဘၣ်န့ၣ်မးတသ့ၣ်ညါ ဟဲက့ၤတုၤဘၣ်နစ့တအိၣ်နီတဘ့ၣ်ဘၣ် စ့တအိၣ်ဘၣ်ဒီးနထၢၣ်ဂီၤဒီးညၣ် ဒီးယတဲထၢၣ်တခါဝဲပာ်ဖဲ ဘၣ်စံးဘျုးအဝဲလၢအဝဲဖီတၢ်န့ၣ် ညၣ်ဒၣ်ထဲထၢၣ် တပၢၢ်တုၤလၢပထဲကူသး မ့ၢ်ထဲကူတမ့ၢ်တၢ်တၢ်ညီဘၣ်. တၢ်လၢတၢ်လီၤလးသ့ၣ်တဖၣ်န့ၣ် မ့ၢ်ဝဲဒၣ် ပဝဲနာ်က့ပအဲၣ်ဒိးထံၣ် ပှၤယူဒၤဖိသ့ၣ်တဖၣ်အဲၣ်ဒိးထံၣ် ကစၢ်ခရံာ်အတၢ်မၤဝဲဒၣ်တၢ်လီၤလးအဃိသတး မ့ၢ်ဝဲဒၣ်သၢဘီ, ပှၤပိာ်ကစၢ်ခရံာ်အခံ အခီၣ်ထံးတဘီမ့ၢ်လၢတၢ်အီၣ်တၢ်အီလၢပှဲၤအဃိသတးဒီးပပိာ်, ခံဘီတဘီန့ၣ်မ့ၢ်ဝဲဒၣ် တၢ်ဆူးတၢ်ဆါသ့ၣ်တဖၣ် ဟးမူဟါမၢ်ခဲလၢာ်အဃိသတးဒီး အဝဲန့ၣ် ပိာ်ဝဲ, သၢဘီတဘီမ့ၢ်ဝဲဒၣ်တၢ်လီၤလး အဲၣ်ဒိးပအဲၣ်ဒိးထံၣ်ဝဲဒၣ်တၢ်လီၤလးအဃိသတးန့ၣ်လီၤ. လၢတၢ်န့ၣ်အဃိသတး ပှၤပိာ်ဝဲဒၣ်ကစၢ်ခရံာ်အခံ တနံၤညါအံၤန့ၣ် ပမၤလိလံာ်စီဆှံ အခီပညီန့ၣ် တၢ်လၢတၢ်မၤလိလံာ်စီဆှံန့ၣ် မ့ၢ်ဒၣ်တၢ်ပိာ်ထွဲဝဲဒၣ် ကစၢ်ခရံာ်အခံန့ၣ်လီၤ. လၢတၢ်န့ၣ်အဃိ ပမ့ၢ်ပိာ်ထွဲကစၢ်ခရံာ်အခံန့ၣ် ဒ်သိးလၢ ပှၤယူဒၤဖိ ပကအိၣ်ဒီးတၢ်အီၣ်ကုၢ်အီပှဲၤအခီၣ်ထံးတမံၤ, ခံမံၤတမံၤန့ၣ် ကမ့ၢ်ဝဲဒၣ် ပကအိၣ်ဒီး တၢ်ဆူးတၢ်ဆါလၢအဟါမၢ်, ပကအိၣ်ဒီးတၢ်အိၣ်ဆူၣ်အိၣ်ချ့, သၢဘီတဘီ ပကထံၣ်ဘၣ်ယွၤမၤအတၢ်လီၤလးသ့ၣ်တဖၣ်အဃိသတးဒီး ပကြၢးမၤလိဝဲဒၣ်လံာ်စီဆှံန့ၣ်လီၤ. ကဲ, တနံၤညါအံၤန့ၣ် တၢ်လၢယအဲၣ်ဒိးတဲဝဲဒၣ်န့ၣ် မ့ၢ်ဝဲဒၣ်ဖဲ လံာ်ယိၤဟၣ်ပာ်ဖျါထီၣ်ဝဲဒၣ် တၢ်လၢကစၢ်ခရံာ်န့ၣ် အဝဲပာ်ဖျါထီၣ်အသး I am, ယဲဒၣ်အံၤ, တၢ်မၤလိအခိၣ်တီမ့ၢ်ဝဲဒၣ် ယဲဒၣ်အံၤ, အခဲမးစးထီၣ်နီၤ, ယဲဒၣ်အံၤ, တၢ်လၢယဲဒၣ်အံၤန့ၣ် တမ့ၢ်အိၣ်တခါဘၣ်, နမ့ၢ်ကွၢ်လၢလံာ်စီဆှံန့ၣ် အိၣ်ဝဲဒၣ်နွံခါ, နွံခါ အခီၣ်ထံးတခါန့ၣ် ကစၢ်ခရံာ် အဝဲတဲလီၤသး ယဲဒၣ်အံၤ ယမ့ၢ်တၢ်မူအကိၣ်လီၤ. မနုၤလဲၣ်တဲဝဲဒၣ် ယဲဒၣ်အံၤ ယမ့ၢ်တၢ်မူအကိၣ်လီၤ. မ့မ့ၢ်ခံဘီတဘီန့ၣ်တဲဝဲဒၣ် ယဲဒၣ်အံၤ ယမ့ၢ်ဟီၣ်ခိၣ်အတၢ်ကပီၤလီၤ. ဝံၤဒီးသၢခါတခါ, ယဲဒၣ်အံၤ ယမ့ၢ်သိအကျဲစၢၤလီၤ. လွံၢ်ခါတခါ, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ယဲၢ်ခါတခါ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. မ့မ့ၢ်ဃုဘီတဘီန့ၣ် ယဲဒၣ်အံၤ ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. အကတၢၢ်တခါ, နွံခါတခါ, ယဲဒၣ်အံၤ ယမ့ၢ်စပံးမုၢ်လီၤ. တုၤယမၤလိတၢ်လၢ ဆီထံသီန့ၣ် ယထံၣ်ဘၣ်လၢသရၣ်မုၣ်မုၢ်ၡံအါ, သရၣ်မုၣ်မုၢ်ၡံအါန့ၣ် အဝဲန့ၣ်မၤဝဲဒၣ် အတၢ်မၤလိသ့ၣ်တဖၣ်, နီၢ်နီၢ်တၢ်စံၣ်တဲၤတဲလီၤလီၤ. ဘၣ်ဆၣ်အဝဲမၤဝဲဒၣ်တၢ်စံၣ်တဲၤတဲလီၤန့ၣ် အိၣ်ဝဲဒၣ်တခါဝံၤတခါအိၣ်ဝဲဒၣ် ဒ်သိးအခန်းဆက်, ဒ်သိးပကတဲလဲၣ် ဇာတ်လမ်းတွဲ မၤဝဲဒ်အဃိသတး ယအါကၢ်အီၤဒီး ယဲနာ်က့ ယမၤက့ၤ, အခဲတၢ်လၢယဲဒၣ်အံၤန့ၣ် အိၣ်ပှဲၤခါလဲၣ် နွံခါ, အိၣ်ပှဲၤခါလဲၣ်, နွံခါ, ကစၢ်ယ့ၣ်ၡူးခရံာ်တဲလီၤအသး, တၢ်လၢ တဲလီၤအသးန့ၣ် အဝဲအ criteria ဒ်လဲၣ်ဃီလဲၣ်, တၢ်အိၣ်သးဒ်လဲၣ်, ပထံၣ်ဘၣ်လၢ တဂၤဒီးတဂၤန့ၣ် ပတဲလီၤပသး ပတၢ်အိၣ်သးဒ်လဲၣ်, သုမှတ်ပုံတင်အိၣ်ဧါ, မှတ်ပုံတင်ဧါ, သ့ၣ်ညါ, ဟဲ နတသ့ၣ်ညါ မှတ်ပုံတင်ဧါ, ဟီၣ်ခိၣ်ချၢ, နသ့ၣ်ညါ, သ့ၣ်ညါကစိဒီးနီၤ, တၢ်လၢမှတ်ပုံတင်ပူၤန့ၣ် ပှၤကွဲးဃာ်ဝဲဒၣ်ပှၤမံပှၤသၣ်, ပှၤကွဲးပှၤမံ ပှၤကွဲးဝဲဒၣ် မွေးသက္ကရာဇ် ပှၤကွဲးဃုာ်ဒီးမနုၤလဲၣ် အိၣ်ဖျဲၣ်ဆၢက့ၤ အိၣ်ဖျဲၣ်အမုၢ်နံၤ ဝံၤဒီးအိၣ်ဒံးတခါဒံး ထင်ရှားသောအမှတ်အသား, အခီပညီပှၤတဂၤအံၤန့ၣ် နမ့ၢ်ကွၢ်အီၤန့ၣ် တၢ်မနုၤလီၤဆီလဲၣ်, လီၤဆီဒီးပှၤအဂၤမနုၤလဲၣ်. ကစၢ်ခရံာ်အဝဲပာ်ဖျါလီၤအသးလၢအလီၤဆီဒီးကစၢ်အဂၤသ့ၣ်တဖၣ်, အခီၣ်ထံးတဘီန့ၣ် မ့ၢ်ဝဲဒၣ်ကိၣ်မူလီၤ. သ့ၣ်ညါအကိၣ်မူ, ပသ့ၣ်ညါလီၤ, ကိၣ်လၢအမူ, ပအီၣ်ဒီးကဲထီၣ်တၢ်မူ, မ့ၢ်ဝဲဒၣ်ကိၣ်မူလီၤ. လံာ်စီဆှံအတၢ်ပာ်ဖျါ ယဲဒၣ်အံၤ ယမ့ၢ်ကိၣ်မူလီၤ. အဝဲပာ်ဖျါလီၤသး, ပဝဲပမ့ၢ်ကွၢ်က့ၤလၢ ပမှတ်ပုံတင်န့ၣ် ပထံၣ်ဘၣ်လၢ တၢ်မနုၤလဲၣ် ပကတဲဒ်လဲၣ်, တၢ်လီၤဆီသ့ၣ်တဖၣ်, မ့မ့ၢ်ဖိမုၣ်တဂၤအံၤ နမှတ်ပုံတင်အိၣ်ကစၢ်တမ့ၢ်ဧါ, လၢနမှတ်ပုံတင် ထင်ရှားသောအမှတ်အသားန့ၣ် မနုၤလဲၣ်, မဲာ်, အိၣ်ဖဲလဲၣ်, ပစးပိာ်မးမဲာ်ဆံး တဲဝဲဒၣ်, အခီပညီန့ၣ် ဖိမုၣ်တဂၤအံၤ မ့ၢ်ပှၤလၢအနီၢ်သ့လီၤ, အနီၢ်ထီလီၤ, ဘၣ်မနုၤလဲၣ်လၢအနီၢ်ပူၤန့ၣ်အိၣ်ဝဲဒၣ်လၢ မဲာ်အိၣ်ဝဲဒၣ်, တၢ်ဝဲန့ၣ် မ့ၢ်ဝဲဒၣ်အတၢ်လီၤဆီ လၢပှၤအဂၤ, ယဲယဖိခွါအိၣ်တဂၤ, ယဖိခွါတဂၤန့ၣ် အဝဲမ့ၢ်ဖိသဒါ, အနာ်က့ၤမးလီၤ. ဘၣ်တနံၤန့ၣ် ပှၤတဲဒၣ်လၢပကဘၣ်လဲၤမၤပိာ်တ့ၢ်လီၤ ပှၤဟဲလီၤ. အဝဲန့ၣ်တလဲၤဘၣ်. ဒီးယတဲအီၤ နကဘၣ်လဲၤလီၤ, နမ့ၢ်တလဲၤန့ၣ်တသ့ဘၣ်. အဝဲတဲ ယတလဲၤဘၣ်, နမ့ၢ်လဲၤမၤဒီးမၤန့ၢ်ယၤသ့ကစီဒီ အဝဲလဲၤထီၣ်ကၠိအမနုၤဒီး အဝဲဂ့ၤလိာ်. လၢတၢ်န့ၣ်အဃိသတးဒီး ကဲထီၣ်အသးလၢပဘၣ်လဲၤမၤန့ၢ်အီၤ, တုၤပလဲၤမၤန့ၢ်အီၤ ပှၤသံကွၢ်ဘၣ် အမံၤဒ်လဲၣ်, ယတဲထူအိၣ်ဆိ, အမ့ၢ်ကစီဒီး မွေးနေ့ သက် ခေတ် ဆံးအါလဲၣ်, ယတဲအီၤ ပှဲၤသီပှဲၤသီ, ခေတ် ကစီ, လူမျိုး ကရင်လူမျိုး, ဘာသာ ကိုးကွယ်ဘာသာ ခရစ်ယာန်, ခဲလၢာ်ခဲဆ့ပှဲၤနီၣ်, ပှၤသံကွၢ်ယၤ, ထင်ရှားသော အမှတ်အသား တဲတဘီ, ယစံးတဘီ, ယဖိဒုမ့ၢ်ယထံၣ်ဘၣ်ကိးမုၢ်နံၤဘၣ်ဆၣ် အဝဲ ထင်ရှားသော အမှတ်အသား န့ၣ် တသ့ၣ်ညါဘၣ်. အဝဲအတၢ်လီၤဆီမနုၤလဲၣ်. ဒ်သိးဖိမုၣ်နတဲလၢနမဲာ်အိၣ်ဖျဲၣ် အိၣ်လၢနကိာ်ပူၤဘၣ်. အဝဲမ့ၢ်အမဲာ်အိၣ်ဖဲလဲၣ် ယချုးတဘၣ်. ယသ့ၣ်ညါဒၣ် ယဖိတဂၤအံၤဒိၣ်တၢ်ဂ့ၤဒ်သိးယၤလီၤ. တမ့ၢ်လၢအၢဘၣ်. ဘၣ်ဆၣ်ပတဲတဘၣ်. လီၢ်ခံ officer သး ဟဲ ကိုယ့်သားတောင် ကိုယ်မသိဘူးလား, မြန်မြန်ပြောစမ်း, ထင်ရှားတဲ့ အမှတ်အသား ဘာလဲ, ဟးတၢ်ကီဘၣ်ယၤအံၤ မၤတဘၣ်. လီၢ်ခံယတဲ ယသ့ၣ်နီၣ်ထီၣ်လၢပှၤတဂၤအံၤအခိၣ်ပျါတစဲး, အဃိသတးယတဲ ခေါင်းပြား, နတဲလၢ ခေါင်းပြား တဘၣ်, ပှၤတဲဒၣ် ဟဲ ခေါင်းပြားတဲ့ဥစ္စာ အဝဲကွဲးလီၤဝဲဝံၤ, ပြီးတော့ ဝံၤမးကွၢ်ယၤတဲဒၣ် ဟဲ ခေါင်းပြားတဲ့ဥစ္စာ ရေးမရဘူး, ဘာဖြစ်လဲ, ခေါင်းပြားတာ လူတိုင်းမသိဘူးလေ, ဆံပင်ရှိတယ်, အို လက်နဲ့စမ်းကြည့် ပြားတာသိတာပေါ့, တန့ၢ်အိၣ်တဲဒၣ် ထပ်ပြောနောက်တစ်ခု, နီၢ်နီၢ်ကွဲးတဲနုာ်ဝဲဝံၤ ယဆိကမိၣ်ယဖိတဂၤအံၤန့ၣ်မး အတၢ်လီၤဆီမနုၤလဲၣ်, ချုးချုးယသ့ၣ်နီၣ်ထီၣ်တခါလီၤ အနါစ့ဒိၣ်, မ့ၢ်လၢအနါစ့ဒိၣ်အဃိသတး ယတဲ နှာခေါင်းစည်း ရပြီလား, ရပြီ ရပြီ, အဝဲနာ်က့ စိတ်ပျက်လၢလီၢ်ခံန့ၣ် ပှၤအိၣ်အါက့သး ကွဲးန့ၣ် ခေါင်းပြား နှာခေါင်းစည်း ထင်ရှားသော အမှတ်အသား, ဒီးပဟဲက့ၤလီၤ, လၢခံအသီခံနွံဒီး ပှၤတဲဝဲ လက်မှတ်လာထိုးလို့ရပြီ, လက်မှတ်လာထိုး မှတ်ပုံတင်ထုတ်ရပြီ, ယတဲ လူၤဘါဝးတဂ့ၤ, အခဲအိၣ်တ့ၢ်လက်မှတ်ထိုးဒီး လဲၤဟံးန့ၢ်ဒၣ်ဝံၤလီၤ. အဝဲထဲန့ၣ် အဝဲလဲၤလီၤ. လဲၤလၢန့ၣ် ပှၤကွၢ်ထီၣ် ပှၤအိၣ်အါကံ ကမျၢၢ်အါကံအကျါန့ၣ် ပှၤကိးထီၣ်တဂၤဒီး ထိလက်မှတ် ပှၤက့ၤစိာ်အခါ ပှၤတဲ ဟဲ ထူအိၣ်ဆိ, အဝဲကွၢ်ဒီး ရှိပါတယ်, လာခဲ့ ရှေ့မှာ, ဒါမင်းဥစ္စာဟုတ်လား, ဓာတ်ပုံဟုတ်လား, ဓာတ်ပုံမ့ၢ်ကစီဒီ, ကဲ နာမည် ဟုတ်လား, အဖေနာမည် မ့ၢ်ဧါ, မ့ၢ်ခဲလၢာ်စ့, ထင်ရှားသော အမှတ်အသား, ခေါင်းပြား နှာခေါင်းစည်း ဟုတ်လား, ပှၤနံၤပသ့ၣ်ဒီဝီၤ အဝဲသူၣ်ဒိၣ်သးဖျိး ဟဲက့ၤတဘျီဒီး အမဲာ်သီၣ်ဝီထီၣ် ကွံာ်လီၤဝဲဒၣ် မှတ်ပုံတင်, ဘၣ်မနုၤနဘၣ်မၤနသးဒ်န့ၣ်လဲၣ်, ဟဲအ့ၣ်လိာ်ယၤ, ဘာဖြစ်လို့လဲ, ဘၣ်မနုၤအဃိသတးလဲၣ်, အဖေလုပ်ပြီးတော့ အသုံးမကျဘူး, ဘာဖြစ်လို့လဲ, ထင်ရှားတဲ့ အမှတ်အသား ဘၣ်မနုၤဘၣ်တဲဒိးဒ်လဲၣ်, တနံၤညါ ယဆိကမိၣ်တၢ်တဘၣ်ဘၣ်, ယဆိကမိၣ်ဒၣ် နၤန့ၣ် ယဖိဒုမ့ၢ်ကစီဒီ, ဘၣ်ဆၣ်တၢ်လီၤဆီန့ၣ် ယသ့ၣ်ညါဒၣ်လၢနခိၣ်ပျါဒီးနနါစ့ဒိၣ်အဃိသတးလီၤ. မှတ်ပုံတင်ဝဲန့ၣ် ပတုၤလၢခဲတဖီၣ်ဘၣ်ပာ်ဒၣ်ဒ်န့ၣ်လီၤ. ပှၤတဲအီၤလၢကဘၣ်လဲၤပှ့ၤ လၢညါန့ၣ် ပှၤဘၣ်ပှ့ၤ လံာ်မ့ၣ်အူလက်မှတ်လၢ တၢ်န့ၣ်ဘၣ်, မှတ်ပုံတင်အဃိသတး ပှၤလဲၤစိာ်, အဝဲတလဲၤစိာ်တၢ် ယတဒိးလံာ်မ့ၣ်အူဘၣ် ယကလဲၤတၢ်လၢယခီၣ်လီၤ. ဘၣ်လဲၤစ့ၢ်မံလဲၤကွၢ်လီၤဝဲဒၣ် အတၢ်ထင်ရှားသော အမှတ်အသား ခေါင်းပြား နှာခေါင်းစည်း, တၢ်အဃိသတး တၢ်လီၤဆီအိၣ်ဝဲအခီပညီန့ၣ် ပအဲၣ်ဒိးတဲနၤနီၤ. လၢတၢ်န့ၣ်အဃိသတး တနံၤညါအံၤ ကစၢ်ခရံာ်အတၢ်လီၤဆီအိၣ်ပှဲၤခါလဲၣ်, နွံခါနီၤ, နွံခါ, ပအါကၢ်ဝဲဒၣ်သရၣ်မုၣ်မုၢ်ၡှံအါဒီး ပတဲလီၤဘၣ်ဆၣ် ပတၢ်ကလဲၤတုၤပှဲၤခါလဲၣ်တဲတဘၣ်. အခီၣ်ထံးတခါန့ၣ် ယဲဒၣ်အံၤယမ့ၢ်တၢ်မူအကိၣ်လီၤ, တၢ်မူအကိၣ်လီၤ. လံာ်သးဝံၣ်နီၣ်ဂံၢ် 425 န့ၣ် မ့ၢ်ဝဲဒၣ်စိာ်ဘျါကွဲးတၢ်အမံၤလၢနီၢ်မ့ရံၣ်. နီၢ်မ့ရံၣ်န့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်အဖိမုၣ် အိၣ်ဒီးဒိၣ်ထီၣ်ဝဲဒၣ်တဆီတဆီဒီး အဝဲမ့ၢ်ပှၤစူၢ်က့ၤနာ်က့ၤကစၢ်ယွၤ. ဘၣ်ဆၣ်အဝဲန့ၣ်မ့ၢ်ပှၤလၢအလီၤတံၢ်အပျိၢ်ကံနၤ, အလီၤတံၢ်, လီၤတံၢ်မး လီၤတံၢ်ကကနးနးအဃိသတး ဒ်သိးအဝဲကွဲးလံာ်သးဝံၣ်ထဲအယုၢ် 10 လီၤ. လၢပလံာ်သးဝံၣ်အပူၤန့ၣ် ကွဲးဝဲဒၣ်အယုၢ် 10 လီၤ. ဘၣ်ဆၣ်အလံာ်သးဝံၣ်န့ၣ် အဝဲကယူးစဲးဝဲဒၣ်အနိၣ်သ့ၣ်တဖၣ် ကယူးစဲးဝဲဒၣ် အလံာ်မဲာ်ဖျၢၣ်သ့ၣ်တဖၣ်. ဘၣ်မနုၤလဲၣ် တုၤလၢပဖးလံာ်စီဆှံ ပှၤတနီၤနီၤတဲဒၣ် ပဖးလံာ်စီဆှံ အိၣ်အဘျီပှဲၤဘျီလံ ယဲၢ်ဘျီဃုဘျီ အဝဲတဲတမ့ၢ်ဘၣ်. အိၣ်ဒၣ်ပလဲၤဒၣ်လၢ တၢ်ဖံးခိၣ်လီၤ. လၢတၢ်န့ၣ်အဃိသတး လံာ်စီဆှံန့ၣ် ပမ့ၢ်ဖးပဘၣ်ဖးဒီးဆိကမိၣ်အဂ့ၢ်အလီၤတံၢ်လီၤဆဲး. ဘၣ်မနုၤလဲၣ် လံာ်စီဆှံအကဘျံးပၤခဲလၢာ်န့ၣ်အိၣ်ဒီး တၢ်မူအကိၣ်, တၢ်မူအကိၣ်. နဖးလံာ်စီဆှံတကဘျံးဝံၤလံ နတမၤန့ၢ်ကိၣ်မူနီတဖျၢၣ်န့ၣ် ဒ်အခီပညီတအိၣ်ဘၣ်. လၢတၢ်န့ၣ်အဃိသတး ပဘၣ်အိၣ်ဒီးတၢ်မူအကိၣ်တဲဒၣ် ဒီးအဝဲကွဲးထံၣ်လိာ်ဝဲလံာ်သးဝံၣ်, လၢလံာ်သးဝံၣ်တယုၢ်န့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပဂီၢ်လီၤ. လၢတၢ်န့ၣ်အဃိသတးခဲအံၤန့ၣ် ပကသးဝံၣ်ဝဲဒၣ် လံာ်သးဝံၣ် 425 ဒီး ယကသံၣ်သရၣ်က့ၤလံဧါ. က့ၤလံ ကဲမ့ၢ်ဒၣ်ဖိသၣ်အဂၤ 10 ဟဲထီၣ်ဘၣ်, သးဝံၣ်စၢၤပှၤ, သးဝံၣ်စၢၤဘၣ်, ဟဲထီၣ်ဟဲထီၣ် မၤတဘၣ် မၤချ့ချ့. အဝဲန့ၣ် လံာ်သးဝံၣ်နီၣ်ဂံၢ် 425 စိာ်ဘျဲတၢ်မူအကိၣ်လီၤ. 425 သုလံာ်သးဝံၣ်အိၣ်ဧါ. ပမၤသကိးလီၤ. ကဲ ကဲ မၤလံ. တၢ်ဘျုးလီၤ. တနံၤညါအံၤ ပလံာ်စီဆှံလၢပကမၤလိအခီၣ်ထံးနီၣ်ဂံၢ်တၢန့ၣ်မ့ၢ်ဝဲဒၣ် တၢ်မူအကိၣ်, တၢ်မူအကိၣ်. လၢတၢ်န့ၣ်အဃိသတးဒီး ကစၢ်ခရံာ်တဲဒၣ်လၢ အဝဲမ့ၢ်ဝဲဒၣ်တၢ်မူအကိၣ်လီၤ. ကဲ ပကဖးလံာ်စီဆှံ လံာ်ယိၤဟၣ်အဆၢဒိၣ် 6 အဆၢဖိ 35, လံာ်ယိၤဟၣ်အဆၢဒိၣ် 6 အဆၢဖိ 35. ယဲဒၣ်အံၤ ယမ့ၢ်ကိၣ်မူန့ၣ်လီၤ. ပှၤလၢအဟဲဆူယအိၣ်န့ၣ် တၢ်တသးဝံၤလၢၤဘၣ်အသးဘၣ်. ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူလၢၤအသးလၢထံဘၣ်. ပထံၣ်ကိးဂၤဒဲးလီၤနီၤ. ယဲဒၣ်အံၤယမ့ၢ်ကိၣ်မူန့ၣ်လီၤ. ပှၤလၢအဟဲဆူယအိၣ်န့ၣ် တၢ်တသးဝံၤလၢၤဘၣ်အသးဘၣ်. ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူလၢၤဘၣ်အသးလၢထံဘၣ်. ခဲလၢာ်န့ၣ်အိၣ်ဝဲဒၣ် ထဲဒၣ်တၢ်ဂ့ၢ်ဖိယဲၢ်မံၤလီၤ. ပမ့ၢ်ကွၢ်ဒီးအခီၣ်ထံးတဘီန့ၣ် တဲဝဲဒၣ် တၢ်မူအကိၣ်, တၢ်မူအကိၣ်န့ၣ် ပလိၣ်ဘၣ်ကိးဂၤဒဲးလီၤ. တၢ်လၢကိၣ်န့ၣ်ဒ်ပသ့ၣ်ညါလီၤ. ပမ့ၢ်အီၣ်ဒီး ကဲထီၣ်ဝဲတၢ်ဂံၢ်တၢ်ဘါဒီး ပသးသမူအိၣ်ဝဲသ့. ဘၣ်ဆၣ်တုၤလၢပမ့ၢ်တအီၣ်ဘၣ်ကိၣ်န့ၣ်ဘၣ်မနုၤလဲၣ်, ပသံလီၤ. နီၢ်နီၢ်တခီန့ၣ် ဝဲပအိၣ်ဒုးမ့ၤလီၤမး. ဘၣ်ဆၣ်မ့မ့ၢ်လၢကီၢ်အံၣ်စရ့လးန့ၣ် တမ့ၢ်မ့ၤဘၣ်, ကိၣ်လီၤ. အဝဲသ့ၣ်မၤဝဲကိၣ်, ဒီးပှၤတဂၤန့ၣ် ဘၣ်အီၣ်ကိၣ်တလိၣ်ခံလိၣ်သၢလိၣ် အခီပညီန့ၣ် အီၣ်ဝဲဒီးကဲထီၣ်တၢ်ဂံၢ်တၢ်ဘါအိၣ်မူဝဲသ့, ဘၣ်ဆၣ်ကဲထီၣ်တၢ်သၣ်ဝံၤလီၤဒိဒီးသံဝဲဒၣ်. လၢတၢ်န့ၣ်အဃိသတး ပကနၢ်ပၢၢ်ကိၣ်, ကိၣ်န့ၣ်မ့ၢ်တၢ်အကါဒိၣ်လၢပနီၢ်ခိအဂီၢ်. သုဖးဘူးလံာ်လူၤကၣ်အဆၢဒိၣ် 11 အဆၢဖိ 5, လံာ်လူၤကၣ်အဆၢဒိၣ် 11 အဆၢဖိ 5, သုကဟံးသကိးအကိၣ်ဝဲဖျၢၣ်လဲၣ်, သၢဖျၢၣ်, ကိၣ်သၢဖျၢၣ်. မ့ၢ်လၢမုၢ်နၤခီဒီးအဝဲအပှၤတမှံၤဟဲ အဲၣ်ဒိးဒိအီၣ်ဝဲအပှၤတမှံၤ ဘၣ်ဆၣ်အကိၣ်တအိၣ်ဘၣ်. ဟဲဝဲဒၣ်လၢအဟံၣ်ကပၤ ဒီးအဝဲဃ့ဝဲဒၣ်တၢ်မၤစၢၤ ဒီးပှၤဟံၣ်ကစၢ်န့ၣ် တအဲၣ်ဒိးအိးထီၣ်ဝဲပဲတြီဘၣ်. မ့ၢ်လၢယဖိယလံၤသ့ၣ်တဖၣ်န့ၣ် မံလ့အဃိသတး ဝံသးစူၤတဘၣ်မၤတံာ်တာ်ယၤ, ဘၣ်ဆၣ်အဝဲသးလီဝဲဒၣ် လၢအဲၣ်ဒိးဒိအီၣ်ဝဲဒၣ်အတံၤသကိးအဃိသတးဒီး အဝဲဒိတကျိာ်တၢ် ဒိတကျိာ်တၢ်, တန့ၢ်မရမဆ့, တန့ၢ်န့ၣ်တသ့ဘၣ်, ကဘၣ်န့ၢ်လီၤ. လၢတၢ်န့ၣ်အဃိသတး လၢလီၢ်ခံပှၤတဂၤန့ၣ် ဂဲၤဆၢထၢၣ် ဒီးဟံးထီၣ်ဝဲဒၣ်ကိၣ်ဝဲဖျၢၣ်လဲၣ်, သၢဖျၢၣ်, ကိၣ်သၢဖျၢၣ်ဒီးဟ့ၣ်လီၤဝဲဒီးအဝဲက့ၤစိာ်ဝဲ, မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဒိတၢ်တဲာ်, ဟ့ၣ်ဒိဟ့ၣ်တဲာ်တၢ်, တၢ်လီၤဆီတခါလၢဘၣ်မနုၤဘၣ်ဟ့ၣ်ဝဲဒၣ်ကိၣ်သၢဖျၢၣ်လဲၣ်. အဝဲဟဲဃ့ဝဲဒၣ်ကိၣ်ဒီးမ့ၢ်ဟ့ၣ်တဖျၢၣ်ဒီးတသ့, တမ့ၢ်ဘၣ်, သးလီဝဲသၢဖျၢၣ်လီၤ. မ့ၢ်သၢဖျၢၣ်အဃိသတး တၢ်လၢကိၣ်သၢဖျၢၣ်အခီပညီန့ၣ် ပထံၣ်ဘၣ်လၢ အခီၣ်ထံးကိၣ်တဖျၢၣ်န့ၣ် မ့ၢ်ဝဲဒၣ်ဒ်သိး ပကအီၣ်ဘၣ်အီဘၣ်လၢနီၢ်ခိအကိၣ်, ဘၣ်ဆၣ်ခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် ပသး, လၢပသးလီၤ. ပသးန့ၣ် တဘျီဘျီဒီးအိၣ်ဒီးတၢ်ဖှီၣ်တၢ်နး, ပှၤတဲဒၣ် စိတ်အာဟာရ, စိတ်နှလုံးက အာဟာရမဖြစ်တော့ဘူး, ပတအိၣ်ဒီး ပအိၣ်ဒီးတၢ်သူၣ်ဝံၤလီၤဒိလၢပဝဲပသးအဂီၢ်. မ့မ့ၢ်သၢဖျၢၣ်တဖျၢၣ်မ့ၢ်ဝဲဒၣ်လၢ ပနီၢ်သးအဂီၢ် spiritual, လၢတၢ်န့ၣ်အဃိသတး ပထံၣ်ဘၣ်လၢ body အဂီၢ်, ဝံၤဒီးအိၣ်ဒံးလၢပ mind အဂီၢ်, ဝံၤဒီးအိၣ်ဝဲလၢ spiritual အဂီၢ်အဃိသတး ပှၤဃ့ဝဲဒၣ်ကိၣ်ပှဲၤဖျၢၣ်လဲၣ် သၢဖျၢၣ်. အခီပညီန့ၣ် တၢ်လၢကိၣ်န့ၣ်မ့ၢ်တၢ်အကါဒိၣ်, ကိၣ်မ့ၢ်တအိၣ်န့ၣ် တန့ၢ်ဘၣ်, မရှိမဖြစ်လီၤ. ကဘၣ်အိၣ်ဝဲဒၣ်သပှၢ်ကတၢၢ်လီၤ. လၢတၢ်န့ၣ်အဃိသတးဒီး ပထံၣ်ဘၣ်လၢ ကစၢ်ခရံာ်အဝဲဒိလီၤအသးတၢ်လၢ သးမူအကိၣ်န့ၣ် မရှိမဖြစ်, မ့ၢ်တအိၣ်န့ၣ်တသ့ဘၣ်, မ့တမ့ၢ်လၢအဝဲအံၤန့ၣ်န့ၣ် ပမၤတသ့ဘၣ်, ပကဘၣ်ဟံးန့ၢ်ကိၣ်သပှၢ်ကတၢၢ်န့ၣ်လီၤ. ဒီးမ့မ့ၢ်တဲဝဲဒၣ် ဆူမဲာ်ညါတဆၢန့ၣ် ပှၤလၢအဟဲဆူအအိၣ်န့ၣ် ပသးလီကိၣ်, နသးလီကိၣ် နအိၣ်ဒၣ်နတၢ်သ့ဧါ, တသ့ဘၣ်. ပထံၣ်ဘၣ်လၢတၢ်အဒိတဲာ်န့ၣ် ပှၤတဂၤန့ၣ် လဲၤဆူတၢ်မဲာ်ညါဒီး ဒိတကျိာ်ဝဲဒၣ်ဒီးပှၤဟ့ၣ်အီၤကိၣ်. တၢ်လၢပသးလီတၢ်န့ၣ် ပဘၣ်မၤထဲအန့ၣ်, ပဘၣ်မၤထဲအန့ၣ်လီၤ. ပတမၤထဲအန့ၣ်န့ၣ်တသ့ဘၣ်. ပကဘၣ်မၤန့ၢ်တၢ်ခွဲးတၢ်ယာ်အဂီၢ်န့ၣ် ပှၤဘၣ်ဟဲဆူကိၣ်အအိၣ်. ဖဲန့ၣ်လံာ်စီဆှံပာ်ဖျါ ပှၤလၢအဟဲဆူယအိၣ် ဘၣ်လဲၤဆူမတၤအအိၣ်လဲၣ်. ဘၣ်လဲၤဆူကစၢ်ခရံာ်အအိၣ်. ဘၣ်မနုၤလဲၣ် ကစၢ်ခရံာ်အဝဲတဲဝဲဒၣ် ယဲယမ့ၢ်တၢ်မူအကိၣ်အဃိသတး နမ့ၢ်သးလီကိၣ်န့ၣ် နဘၣ်လဲၤဒၣ်ဆူကစၢ်ခရံာ်အအိၣ်သပှၢ်ကတၢၢ်. ဒီးပလဲၤဒုးပလဲၤကစီဒီ အဝဲတူၢ်လိာ်ပှၤကစီဒီဧါ. တူၢ်လိာ်ပှၤကစီဒီဧါ. နီၢ်နီၢ်တခီန့ၣ် တမ့ၢ်လၢအတူၢ်လိာ်ပှၤဘၣ်, အဝဲကိးဒံးပှၤ, ကိးဒံးပှၤ. ပထံၣ်ဘၣ်လၢလံာ် မုၢ်က လံာ်သးဝံၣ်အပူၤန့ၣ် လံာ်သးဝံၣ်အိၣ်ဝဲတယုၢ်လၢ မ့ၢ်မတၤသးအိၣ်, သုနၢ်ဟူဘၣ်လံာ်သးဝံၣ်တယုၢ်အံၤ, လံာ်သးဝံၣ်တယုၢ်န့ၣ် ပှၤတဂၤအမံၤမ့ၢ်ဝဲဒၣ် Bliss တဒၣ်, ပှၤလၢအကွဲးထါသးဝံၣ်တဂၤအံၤမ့ၢ်ဝဲ အမံၤမ့ၢ်ဝဲဒၣ် Bliss, အဝဲန့ၣ်ကွဲးဝဲဒၣ် မ့ၢ်မတၤနၢ်ဟူတၢ်, ကိးပသူ ဒုးဟူထီၣ်သါလီၤတုၤကီၢ်ဒီဘ့ၣ်နၢ်ဟူ, ကစၢ်ခရံာ်အတၢ်ကိးအိၣ်ဝဲကစီဒီ, ဘၣ်ဆၣ်ဝဲပနၢ်ဟူ ဘၣ်ဆၣ်ပမ့ၢ်တလဲၤဆူအအိၣ်န့ၣ် ပတမၤန့ၢ်တၢ်မူဘၣ်. လံာ်စီဆှံပာ်ဖျါဝဲဒၣ် တၢ်တသးဝံၤလၢၤဘၣ်အသးဘၣ်. ပလဲၤဆူကစၢ်ခရံာ်အအိၣ်ထဲတဘျီ ပမၤန့ၢ်အကိၣ် ဒီးတၢ်တသးဝံၤပသးလၢၤဘၣ်. အခဲအံၤန့ၣ် ပထံၣ်ဘၣ်လၢ COVID ကဲထီၣ်, COVID ကဲထီၣ်န့ၣ် ပှၤဘၣ်ဆဲး ကာကွယ်ဆေး နၤ, နဆဲးတဘျီ တဟါမၢ်, ခံဘျီတဘျီနဘၣ်ဆဲး, သၢဘျီတဘျီပှၤဘၣ်ဆဲး, တဘျီဘျီဒီးပှၤတနီၤနီၤဘၣ်ဆဲးလွံၢ်ဘျီအိၣ်. မ့မ့ၢ်ပဝဲဒၣ် တၢ်ပာ်သူၣ်ပာ်သးတအိၣ်ဘၣ်အဃိသတးဒီး ပဆဲးတဘျီ, ဝံၤဒီးတုၤလၢအဆၢကတီၢ်ဘၣ် ပဘၣ်ဆဲးခံဘျီတဘျီ ပသးပ့ၤနီၣ်ပသး, တဆး တဝဲပဘၣ်က့ၤမၤလီၤ အစးတဘျီလီၤ. ဒီးတုၤအဆၢကတီၢ်ဘၣ်ကဲထီၣ် ပဆးခံဘျီတဘျီ, ဘၣ်ဆၣ်သၢဘျီတဘျီ ပှၤဘၣ်ဆဲးအဘျီတဖၣ်အဘျီ ဘၣ်ဆၣ် တၢ်အုၣ်ခီၣ်ဒုးတအိၣ်ဘၣ်. ကဲထီၣ်ဒ်သ့ကစီဒီ ကဲထီၣ်သ့ကစီဒီ ပှၤတဲဒ်န့ၣ်. ဘၣ်ဆၣ်မ့မ့ၢ်လံာ်စီဆှံအတၢ်ပာ်ဖျါတဲဝဲဒၣ်လၢ တၢ်တသးဝံၤလၢၤဘၣ်အသးဘၣ်. တုၤလၢပလဲၤဆူကစၢ်ခရံာ်အအိၣ်န့ၣ် တၢ်တသးဝံၤပသးလၢၤဘၣ် တဲဝဲဒ်န့ၣ်. တနံၤညါအံၤ ပကမၤလိဝဲလံာ်စီဆှံ လၢကစၢ်ယွၤတူၢ်လိာ်ပှၤဧါ, မ့တမ့ၢ်ကွဲဝါဧါ, ပကကွၢ်က့ၤ လံာ်လူၤကၣ်အဆၢဒိၣ် 10 ဒီး 14 အံၤ, လံာ်လူၤကၣ်အဆၢဒိၣ် 14 အဆၢဖိ 16 န့ၣ် ပထံၣ်ဘၣ်ဝဲဒၣ်ကစၢ်ခရံာ်အတၢ်ဒိတၢ်တဲာ်အိၣ်ဝဲတခါ, ဒီးတုၤတၢ်မတၤတဂၤမၤတၢ်အီၣ်လၢဟါ အီၣ်ဖးဒိၣ်ဒီးကိးပှၤအါဂၤလီၤ. တၢ်အဒိတဲန့ၣ် ပှၤတဂၤန့ၣ် မ့ၢ်ပှၤကဲဒိၣ်လီၤ. အဝဲန့ၣ် မၤဝဲဒၣ်တၢ်အီၣ်ဖးဒိၣ်, တ့ၢ်နၢၤဖးဒိၣ်, ဟးတၢ်အီၣ်ဖးဒိၣ်, အခီပညီတၢ်အီၣ်န့ၣ်အိၣ်အကလုာ်ကလုာ်လီၤ. တဘျီဘျီဒီး ပကွဲပှၤဒီး ပှၤဟဲအီၣ်ဘၣ်န့ၣ် ပှၤအီၣ်ဒၣ်တစဲးဖိလီၤ, တစဲးဖိလီၤ. ပမၤဒၣ်တၢ်ပှဲၤဆံးဆံးဖိလီၤ. ပကတဲဒ်လဲၣ်, မ့ၢ်ဘၣ်လၢပပၢၤသ့ဒဲး ပကွဲပှၤ, ပကွဲပှၤအဂၤ, ပကွဲဒၣ်ထဲပတံၤသကိးလၢပအဲၣ်အီၤ, ဒီးပကွဲဒၣ်ထဲပှၤလၢအဘူးအတံၢ်ဒီးပှၤ, ပကွဲဒၣ်ထဲန့ၣ်လီၤ. ဒီးအဝဲသ့ၣ်ဟဲဒီး ပမၤဝဲဒၣ်မူးပှဲၤဆံးဆံးဖိလီၤ. တၢ်ပပၢၤသ့မး ပတမ့ၢ်အီၤပှၤမံၤဟူသၣ်ဖျါ, ပမၤဒၣ်ဒ်န့ၣ်ဒီးဝံၤလီၤ. ဘၣ်ဆၣ်တုၤလၢပဖျီပသးဒီး ပမၤဒ်န့ၣ်သ့ဧါ, တသ့ဘၣ်. ပဘၣ်မၤပှဲၤဖးဒိၣ် ပှၤတၢ်အီၣ်တၢ်အီသ့ၣ်တဖၣ်အိၣ်အါမးလီၤ. ဒီးပမၤမနုၤလဲၣ်, ပဟံးထီၣ်ဝဲဒၣ်ဖဲစးဒီးပဘၣ်ဆှၢ, ပအဲၣ်ဒိးလၢပှၤဟဲလီၤ, ပအဲၣ်ဒိးလၢသရၣ်မုၣ်ဟဲလီၤ, သရၣ်မုၣ်ယကဖျီသးနဘၣ်ဟဲနီၤ, ယဟ့ၣ်လီၤနၤဖဲစးလံဒီး အဝဲန့ၣ်အခီပညီန့ၣ် အဝဲန့ၣ်ပာ်သူၣ်ပာ်သး အိၣ်တၢ်တခါအံၤမ့ၢ်ဝဲဒၣ်မူးပှဲၤဖးဒိၣ်လီၤ. ပမ့ၢ်ဂ့ၢ်လိာ်တသ့ဘၣ် ပကဘၣ်လဲၤလီၤ. အခီပညီဒ်န့ၣ် ဒီးတဲဝဲဒၣ် တုၤလၢအဆၢကတီၢ်ဘၣ်တဒၣ်, တုၤလၢအဆၢကတီၢ်ဘၣ်ဒီးန့ၣ် မ့ၢ်ဝဲဒၣ်လၢ ပှၤတဟဲဘၣ်. ပှၤလၢအကွဲဝဲန့ၣ်တဟဲဘၣ်. တဟဲဘၣ်အဃိသတးဒီး ပှၤတဂၤအံၤ အသးတမုာ်ဘၣ်. ပသ့ၣ်ညါလီၤ တၢ်လၢပမၤဝဲဒၣ်ပှဲၤဖးဒိၣ်ဒီး ပအဲၣ်ဒိးလၢပှၤဟဲအဃိသတး ပဟ့ၣ်ပှၤဖဲစးလံ. ပဟ့ၣ်ပှၤဖဲစးန့ၣ် အခီပညီပဟ့ၣ်မတၤလဲၣ်. ပဟ့ၣ်ဒၣ်ပှၤလၢပအဲၣ်အီၤလၢပအဲၣ်ဒိးလၢအဟဲလီၤ. တၢ်နကဖျီနသး နမၤပှဲၤဖးဒိၣ် ဘၣ်ဆၣ် နယံၤစါဟီနလဲၤဖဲန့ၣ် ကဲလီၤဧါ. ဖဲတဘူၣ်ဘၣ်. ဘၣ်မနုၤလဲၣ် ကကဲလီၤဆှီ. အဝဲမ့ၢ်ဟဲမၤ နါစံၣ်နါစိၤပမၤဒုး ဒီးပှၤလၢပသးဟ့ၣ်အီၤပဖဲဧါ, ပတဖဲ. ပအဲၣ်ဒိးလၢပှၤလၢပအဲၣ်အီၤဒီး အဝဲသ့ၣ်ကဟဲမၤဃံမၤလၤပပှဲၤဒီးပဖဲအီၤ, အဝဲသ့ၣ်မ့ၢ်ဟဲန့ၣ် ပကမၤဒ်လဲၣ်, ပကဒုးအီၣ်အဂီၢ်န့ၣ် ပမၤဃာ်တၢ်အီၣ်တၢ်အီအါမးလီၤ. ဘၣ်ဆၣ်အဝဲမ့ၢ်တဟဲန့ၣ် ကဲထီၣ်တၢ်သးဘၣ်ဒိ, ဟဲ အဝဲတဂၤန့ၣ် ယကွဲအီၤမုၢ်မုၢ်နီၢ်နီၢ် ဘၣ်ဆၣ်အဝဲတဟဲဘၣ်. ဘၣ်မနုၤအဃိသတးလဲၣ်. အဝဲအတၢ်ဂ့ၢ်တၢ်ပီၣ်အိၣ်အဃိသတးလီၤ. ဘၣ်ဆၣ်တၢ်ဂ့ၢ်တၢ်ပီၣ်တခါအံၤဒ်လဲၣ်, ပမ့ၢ်ကွၢ်က့ၤလၢလံာ်စီဆှံန့ၣ် ပာ်ဖျါဝဲဒၣ်လၢ တၢ်ဂ့ၢ်တၢ်ပီၣ်အိၣ်ဝဲအသၢမံၤ, ပှၤဂ့ၢ်လိာ်ဝဲဒၣ်တဒၣ်နီၤ. စံးဘၣ်ပှၤလၢအဘၣ်တၢ်ကိးပာ်အီၤတဖၣ်န့ၣ် ဟဲတက့ၢ်. အဂ့ၢ်ဒ်အံၤ, တၢ်ခဲလၢာ်အိၣ်ကတဲာ်ကတီၤလံအသးလံ. ပှၤတဂၤအံၤန့ၣ်တဲဒၣ် ပှၤလၢတၢ်ဘၣ်ကွဲအီၤကိးဂၤဒဲးန့ၣ် ဘၣ်ဟဲလီၤ. ဘၣ်မနုၤလဲၣ် တၢ်ခဲလၢာ်အိၣ်ကတဲာ်ကတီၤလံ, တၢ်အိၣ် already လံ. အဂ့ၢ်ဒ်အံၤ, တၢ်ခဲလၢာ်အိၣ်ကတဲာ်ကတီၤလံအသးလံ, ဒီးပှၤတဖၣ်န့ၣ် ဒ်သိးတၢ်ကပျၢ်အီၤ. အခီပညီန့ၣ် ပှၤတဂၤန့ၣ် တအဲၣ်ဒိးလၢဟဲဘၣ်. တအဲၣ်ဒိးဟဲဘၣ်. မ့ၢ်လၢအဝဲသ့ၣ်န့ၣ် ဒ်သိးပှၤကပျၢ်အီၤ ပှၤကခွဲးလိာ်အီၤအဂီၢ်န့ၣ် အဝဲသ့ၣ်တဲဝဲသ့. ဘၣ်မနုၤအဃိသတးလဲၣ်, တအဲၣ်ဒိးဟဲဝဲဘၣ်. ဒီးဃ့တၢ်လၢအသးတဖျၢၣ်ဃီခဲလၢာ်လီၤ. ပှၤတဂၤန့ၣ် တအဲၣ်ဒိးဟဲန့ၣ် အိၣ်ဒီးတၢ်ဃူတၢ်ဖိးစ့ၢ်ကီးလီၤ. နၤအီၤန့ၣ်တအဲၣ်ဒိးလဲၤ ယၤအီၤတအဲၣ်ဒိးလီၤ. သရၣ်မုၣ်မူဒါတအဲၣ်ဒိးဟဲဘၣ်. သရၣ်မုၣ်မုၢ်ၡှတအဲၣ်ဒိးဟဲဘၣ်. မမလီတအဲၣ်ဒိးဟဲဘၣ်. အဝဲသ့ၣ်အိၣ်ပိလီၤအသး, ဟံးပှၤတမူတခါအံၤပတလဲၤဘၣ်. တၢ်ကွဲဘၣ်ဝဲကစီဒီဘၣ်. ဘၣ်မနုၤလဲၣ် ပအိၣ်ဒီးတၢ်ဂ့ၢ်တၢ်ပီၣ်သ့ၣ်တဖၣ် အခီပညီန့ၣ် အခီၣ်ထံးန့ၣ်တဲဝဲဒၣ်ဒ်အံၤ, ယဲဒၣ်အံၤ ယပှ့ၤလံဟီၣ်ခိၣ်တကဝီၤဒီး ယဘၣ်လဲၤကွၢ်အီၤလီၤ. ယဃ့ကညးနၤ ပျၢ်ယၤတက့ၢ်. အခီၣ်ထံးတဂၤန့ၣ်တဲဝဲဒ်လဲၣ်, မ့ၢ်လၢယပှ့ၤဟီၣ်ခိၣ်လံ, ယပှ့ၤဟီၣ်ခိၣ်သး ယလဲၤတသ့ဘၣ် ပျၢ်ယၤလီၤ. တၢ်လၢဟီၣ်ခိၣ်န့ၣ် ပသ့ၣ်ညါလီၤ, မ့ၢ်တၢ်အပှ့ၤဒိၣ် တၢ်စုလီၢ်ခီၣ်ခိၣ်, ဒီးလံာ်စီဆှံအခီပညီန့ၣ် ပာ်ဖျါဝဲဒၣ်လၢ တၢ်လၢဟီၣ်ခိၣ်န့ၣ်မ့ၢ်တၢ်ထူးတၢ်တီၤ wealth, WEALTH, wealth မ့ၢ်ဝဲဒၣ်တၢ်ဘျုးတၢ်ဖှိၣ်တခါ, ဒီးတုၤပမံမးန့ၣ် ပသးခုလီၤ. တၢ်လၢကီၢ်အံၣ်စရ့လးန့ၣ် တမ့ၢ်ကီၢ်ဖးလဲၢ်ဘၣ်, ကီၢ်ဆံးဆံးဖိ, လၢတၢ်န့ၣ်အဃိသတး ပှၤလၢအမၤန့ၢ်ဟီၣ်ခိၣ်န့ၣ် မ့ၢ်တၢ်ဘျုးတၢ်ဖှိၣ်ဖးဒိၣ်ဒီး အဝဲသ့ၣ်ပာ်ကဖၢလၢသး, ပဝဲဘၣ်ဆၣ်ပအိၣ်လၢပထံပကီၢ်ခဲအံၤဘၣ်ဆၣ် တၢ်လၢဟီၣ်ခိၣ်ပမံမးန့ၣ်န့ၣ် ပမၤဒ်လဲၣ်, ပသးခုနီၤ, ပသးခုလီၤ. ဘၣ်မနုၤလဲၣ် ဟီၣ်ခိၣ်န့ၣ်မ့ၢ်တၢ်ထူးတၢ်တီၤ, အဃိသတး အဝဲတဲမ့ၢ်လၢတၢ်ထူးတၢ်တီၤအဃိသတး အဝဲလဲၤဆူမူးပှဲၤတခါအံၤတသ့ဘၣ်. တၢ်ကွဲဒုးအိၣ်ကစီဒီ, ဘၣ်ဆၣ်အဝဲဟဲဧါ, တဟဲဘၣ်. ဖဲန့ၣ်အခါန့ၣ် ပှၤလၢအကွဲတၢ်အသးတမုာ်ဘၣ်. ပှၤတဂၤအံၤ တဟဲဆူယအိၣ်ဘၣ်. ယကွဲအီၤ, ယကတဲာ်ကတီၤတၢ်အီၣ်လၢအအိၣ်အဂီၢ် ဘၣ်ဆၣ်အဝဲတဟဲဘၣ်. အဝဲလဲၤကွၢ်ဒၣ်အစံးဘှါယဲလီၤ, လဲၤကွၢ်ဒၣ်အဟီၣ်ခိၣ်လီၤ. မ့မ့ၢ်ခံဂၤတဂၤန့ၣ် တဲဝဲဒ်လဲၣ်. ဒီးအဝဲတဂၤန့ၣ်စံးဝဲဒၣ်, ယဲယပှ့ၤဝီၤဖံးယၢၢ်ဆိလံ, ဒီးယလဲၤကွၢ်အီၤ, ယဃ့ကညးလၢနကပျၢ်ယၤလီၤ. အဝဲပှ့ၤဝဲမနုၤလဲၣ်. ပှ့ၤဝဲဒၣ်နွါ, နွါ ငါးရှင်း တဲဒၣ်, ငါးရှင်း အခီပညီအဒု 10, ကလဲၤမၤကွၢ်ဝဲ, သွားစမ်းကြည့်မယ်. နီၢ်နီၢ်တခီ တုၤလၢပပှ့ၤတၢ်ဝဲဝံၤဒီး ပဘၣ်မၢအီၣ်လီၤ. ဘၣ်ဆၣ်အဝဲတမၢအီၣ်ဘၣ်, တချုးမၢအီၣ်န့ၣ် အဲၣ်ဒိးလဲၤမၤကွၢ်ဝဲဒၣ်, တၢ်နပှ့ၤဃာ်ခဲသီသီဖိဒီးမၤသးဒ်လဲၣ် အဲၣ်ဒိးသ့ၣ်ညါ. ဘၣ်တဘျီန့ၣ် ပှၤတဂၤန့ၣ် မၤကွၢ်တၢ်, အဲၣ်ဒိးမၤကွၢ်တၢ်, ပှၤတဂၤန့ၣ် အဟံၣ်န့ၣ် ထွံၣ်တအိၣ်ဘၣ်, ဘၣ်ဆၣ်အဝဲ တဘုစ့ၢ်ကီးထွံၣ်ဘၣ်, အဟံၣ်န့ၣ် ပှၤမ့ၢ်ဟဲလၢ နၤနဟဲနုာ်သ့ အတံၤသကိးတဖၣ်ဟဲနုာ်ဟးထီၣ် တဘၣ်မနုၤမးဘၣ်, ဘၣ်ဆၣ်တနံၤတခီန့ၣ် အဝဲပှ့ၤထီၣ်ဝဲဒၣ် ထွံၣ်တဒု ဒီးပာ်ဝဲလၢအဟံၣ်ပူၤ, ကွဲးဒၣ်လၢကရၢၢ်ပူၤန့ၣ် လၢပဲတြီန့ၣ် ကွဲးဃာ်ဝဲ ခွ့ဟံၣ်သံး, အတံၤသကိးကိးဘျီဒီးဟဲဟး, ခဲဟဲထံၣ်ဒီးခွ့ဟံၣ်သံးဝဲ ဖုးဘၣ်သး အမလံၤ ခွ့ဟံၣ်လဲၣ်, ခွ့ဟံၣ် အဝဲကိး သူငယ်ချင်း သူငယ်ချင်း ယအဲၣ်ဒိးဟဲနုာ်လၢနဟံၣ်ပူၤလီၤ. ဒီးနဟဲနုာ်မး, ဟ့ၣ်နကွဲးဃာ်ခွ့ဟံၣ်ဒီး နမၤဒ်လဲၣ်ဃီလဲၣ်, နထွံၣ်န့ၣ်အံၣ်ဘှါ, အဝဲတဲတလိၣ်ဘၣ် ဟဲစးဃီ ဟဲစးဃီ, တမ့ၢ်ဘၣ်ယသံကွၢ်နၤ နထွံၣ်အံၣ်ဘှါ, တလိၣ်ဘၣ် ဟဲစးဃီ ဟဲစးဃီ, အခီပညီနတၢ်တအံၣ်ဘှါအိၣ်နီၤ, တမ့ၢ်ဘၣ် ဟဲစးဃီ, အဝဲတဂၤဟဲတဘူၣ်ဘၣ် တၢ်ပှၤထွံၣ်လီၤပျံၤ, သံကွၢ်ဒၣ်, ယသံကွၢ်နၤ နထွံၣ်န့ၣ်အ့ၣ်တၢ်တအ့ၣ်တၢ်, အဝဲတဲဝဲဒၣ် ယတဲနၤတဘၣ်, ထွံၣ်ဝဲယပှ့ၤတဝီညါအံၤလီၤ, အမဲဒိၣ်ဝါမးလီၤ, ဘၣ်ဆၣ်အ့ၣ်တၢ်သ့ဧါတသ့ဧါန့ၣ် နမ့ၢ်ဟဲမးဒီးပကသ့ၣ်ညါလီၤ. လၢတၢ်န့ၣ်အဃိသတးဟဲနုာ်ကွၢ်, ပှၤတဂၤဟဲနုာ်ဧါ, တဟဲနုာ်က့ၤလီၤ. ဘၣ်မၤကွၢ်တၢ်, အဲၣ်ဒိးမၤကွၢ်တၢ်, ပှၤတဂၤအံၤန့ၣ် ပှ့ၤဃာ်ဝဲဒၣ်ကျိာ်ပှဲၤဒုလဲၣ်, ဝီဖံးပှဲၤဒုလဲၣ်, အဒု 10 အဲၣ်ဒိးမၤကွၢ် အဝီဖံးန့ၣ်ဂ့ၤဧါတဂ့ၤဧါ, နီၢ်နီၢ်တခီတၢ်ကွဲးဒုအိၣ်, အဝဲမ့ၢ်တလဲၤမၤဘၣ်ဆၣ်အတၢ်တအိၣ်, လဲၤမၤတလီၤဆီ, ဘၣ်ဆၣ်တအဲၣ်ဒိးလၢတၢ်ကွဲးဘၣ်. ခံမံၤတမံၤ လံာ်စီဆှံအခီပညီပာ်ဖျါဒၣ်လၢ work မ့ၢ်ဝဲဒၣ်တၢ်ဖံးတၢ်မၤ, ပှၤတနီၤနီၤန့ၣ် အိၣ်ဒီးတၢ်ဖံးတၢ်မၤလီၤ, အိၣ်ဒီးတၢ်ဖံးတၢ်မၤ, မ့ၢ်လၢတၢ်ဖံးတၢ်မၤအဃိသတးဒီး အဝဲသ့ၣ် ဘၣ်ပျၢ်ကွံာ်ဝဲဒၣ်တၢ်ကွဲးတခါအံၤ, လၢတၢ်န့ၣ်အဃိသတး ပကပာ်သူၣ်ပာ်သး, ခံဘီတဘီန့ၣ်မ့ၢ်ဝဲဒၣ် work, အခီၣ်ထံးတဘီန့ၣ်မ့ၢ်ဝဲဒၣ် verb, W ခံဖျၢၣ်လီၤ. မ့မ့ၢ်လၢအကတၢၢ်တခါန့ၣ် တဲဝဲဒၣ်ဒ်လဲၣ်န့ၣ် မ့ၢ်ဝဲဒၣ် ယဃ့ကညးနၤဒီးပျၢ်ယၤတက့ၢ် တဲဒၣ် ဒီးအဝဲဒၣ်ကစံးဝဲဒၣ် ယဲဒၣ်အံၤ, ယဲဒၣ်အံၤ, ယန့ၣ်ယမါလံ, မၤသးဒ်န့ၣ်ဒီးယလဲၤတသ့ဘၣ်. ပှၤသၢဂၤတဂၤအံၤ အ W တခါအံၤမ့ၢ်ဝဲဒၣ် wife, မ့ၢ်ဝဲဒ်လဲၣ်, မ့ၢ်ဝဲဒၣ်လၢအိၣ်ဒီးအမါ, မါန့ၣ်အမါလံအဃိသတးဒီး ပှၤကွဲအီၤနာ်က့ဟဲတသ့, တၢ်လၢပမၤန့ၣ် ပမၤအတၢ်မၤရှုံး, နထီၣ်ပှၢ်သိစ့ၢ်တၢ်မၤအါ နဘၣ်မၤတၢ်အိၣ်အကလုာ်ကလုာ်, နဘၣ်ဘှီထီၣ်ဟံၣ် နဘၣ်မၤမနုၤ, တၢ်မၤရှုံးအဃိသတး ပှၤတအဲၣ်ဒိးဟဲ, ဒီးအဲၣ်ဒိးအိၣ်လၢအမါကပၤ, မ့ၢ်လၢအမါန့ၣ်အမါအဃိသတး ဟဲတသ့, တဟဲဘၣ်. တၢ်အီၣ်တၢ်အီပှၤကတဲာ်ကတီၤဃာ်သးအါမး, ဘၣ်ဆၣ်မ့ၢ်တၢ်မၤတဟဲဘၣ်. ပှၤလၢအကွဲးတၢ်ဒီးအသးဒိၣ်လီၤ. အသးဒိၣ်အဃိသတးတဲဝဲဒၣ် ကဲအခဲအံၤန့ၣ် လဲၤဆူကျဲကပၤ, နမ့ၢ်ထံၣ်ပှၤလိၤတဂ့ၤ နမ့ၢ်ထံၣ်ပှၤခီၣ်ကၢ်ပှၤမဲာ်ဘျီၣ် ဟဲကီးခဲလၢာ်ခဲဆ့ဒုးအီၣ်, ပှၤတဂၤန့ၣ်လၢခံဘၣ်မၢဟဲလၢသးဒိၣ်တၢ် ပထံၣ်ဘၣ်လီၤ. ကစၢ်ခရံာ်အတၢ်ကွဲးပှၤအိၣ်လီၤ. ပဘၣ်ဟဲဆူအအိၣ်လီၤ. ဘၣ်ဆၣ်အခီၣ်ထံးတဘီန့ၣ်မ့ၢ်လၢ W, verb လၢပတၢ်ထူးတၢ်တီၤအဃိသတး ပတဟဲဆူကစၢ်ယွၤဘၣ်. အိၣ်ဝံၤနံၤန့ၣ် ကစၢ်ခရံာ်ခိးပှၤလၢတၢ်ဘါယွၤအကၠိ, အိၣ်ဒီးတၢ်ကွဲးသ့ၣ်တဖၣ်, အိၣ်ဒီးမၤဝဲ date ဒီးပဝဲဒၣ်, ဘၣ်ဆၣ် ပဟဲတချုး, ဘၣ်မနုၤလဲၣ်, ပအိၣ်ဒီးပစံးဘှါအံၤ, ဘၣ်တဘျီန့ၣ် ယလဲၤဆူတၢ်အိၣ်ဖှိၣ်တဖုဒီး ပလဲၤလၢအဝဲမ့ၢ်လၢဝ့ၢ်ပူၤဒီး ပဘါယွၤ, ပဘါယွၤဝံၤဒီး အိၣ်ဘှံးနံၤလီၤ. မုၢ်ဆါခီဝံၤလဲၤဝံၤလီၤ ပှၤတဲဝဲ ပှၤကလဲၤဒီးပှၤခီၣ်ဆွဲဒီး ပသးခုဒီးပလဲၤဆူ ပှၤခီၣ်ဆွဲစဲး ပှၤဒီးပှၤဒီးပအီၣ်လီၤ. ဖဲန့ၣ်အခါန့ၣ် ပှၤလၢအဆါတၢ်န့ၣ် မ့ၢ်ဒၣ်ပှၤဆ့ၣ်နီၤလၢယမဲာ်ညါကွၢ်, မါယွၤမ့ၢ်ကအိၣ်ဒၣ်ဖဲဒီး အဝဲမ့ၢ်ဝဲဒၣ်ဆၣ်ဆံးလီၤ အဝဲထံၣ်အအိၣ် ဆရာဒီမှာလာစားလား လာစားတယ် ကောင်းလိုက်တာ နင့်ဥစ္စာ ကောင်းတယ် ကောင်းတယ် ဒီးအဝဲ ကူထီၣ်ဝဲဒၣ်ဘီဘံၣ်တိၢ်တဝီဒီး လဲၤဟံးထီၣ်ဝဲဒၣ်ဘံယၤပလၢတၢ်တဝီဒီး လဲၤပာ်လီၤဝဲလၢဆၣ်မဲာ်ညါ ယတဲနမၤမလဲၣ် အိၣ်ပဘၣ်ဆါတၢ်ဘၣ် အံၤတၢ်တနံၤညါအံၤအိၣ်ဘှံးနံၤမး နလဲၤဘါယွၤနဟဲက့ၤတၢ်ခဲမး မ့ၢ်သိးလီၤ ပဘါယွၤဂီၤခီဝံၤလံမး ကစၢ်ယွၤက့ၤလံ ဒီးအဝဲဒၣ် ပဘၣ်မၤဒံးစံးဘှါယံမး တဲဝဲဒၣ်ယၤဒ်န့ၣ်ဒီး ပမၤတဘၣ်, ပကွၢ် ဘၣ်မနုၤလဲၣ် တနံၤညါအံၤန့ၣ် မ့ၢ်တမၤတသ့ တသ့ဘၣ်, ယမ့ၢ်တမၤန့ၣ် လၢယဆၣ်ကပၤန့ၣ် အိၣ်ဝဲဒၣ် ဖောက်သည်ရၢအိၣ်ဝဲဒၣ် ဖောက်သည်ရၢန့ၣ် ကလဲၤဆူပှၤဆၣ်ဒီးပတၢ်ကဆူမး, လၢတၢ်န့ၣ်အဃိ ဂီၤခီပဘါယွၤဝံၤ ကစၢ်ယွၤလၢကံဝဲန့ၣ် ပဟဲက့ၤ, အခဲအံၤန့ၣ် ပကဆါတၢ်လၢလက်ကျန်လီၤ. တၢ်ဝဲန့ၣ်ယမၤကမၣ်တၢ် သံကွၢ်ယၤ, ဆရာ အဲ့ဒါမှန်လား မမှားဘူးလား မမှားဘူးလား သံကွၢ်ယၤ, နကတဲအီၤလၢ မှားတယ်, နအီၣ်အပှၤခေါက်ဆွဲ, ယကိာ်ပူၤပှဲၤလၢခေါက်ဆွဲ, ဒီးယကတဲ မလုပ်ရဘူးနော်, တဲတဘူၣ်, ယဘၣ်တဲ မှန်ပါတယ်, ယသးတဘူၣ်, ယသ့ၣ်ညါလီၤလံနီၤ, ယဆါအီၣ်ကစၢ်ယွၤလၢခေါက်ဆွဲ, ပထံၣ်ဘၣ်လၢလံာ်စီဆှံပူၤမတၤလဲၣ်, ပှၤဆါအီၣ်ကစၢ်ယွၤန့ၣ်မတၤလဲၣ်, ယူဒၤၡကၤရိၤဆါအီၣ်ဝဲဆံးအါလဲၣ်, တဆံညါမၤဒံးဒီးပှ့ၤဟီၣ်ခိၣ်ဒီးန့ၣ်ဒံး, ယတၢ်တခါအိၣ်ဒၣ်ခေါက်ဆွဲဒီး ယလဲၤအီၣ်ဘၣ်ပှၤခေါက်ဆွဲ ယဘၣ်တဲ ရပါတယ်, တမ့ၢ်ထဲယၤ အဝဲအတၢ်တမံဘၣ် သံကွၢ်အတၢ်အိၣ်ဖှိၣ်သရၣ်အိၣ်လၢကဘၣ် ဆရာကြီး ကျမအခုလုပ်တာမှားလား သရၣ်ကြီးကန့ၣ် အပျဲၢ်ဘၣ် ဟုတ်တယ် မှားတယ် နင်မလုပ်နဲ့ တနံၤညါန့ၣ် အိၣ်ဘှံးနံၤ နတဘၣ်မၤဘၣ် ကဘၣ်တဲတတဲ ကွၢ် ဟိုဆရာပြောသလိုပဲ တမ့ၢ်တတဲဝဲလၢအတၢ်ဘၣ်တဘၣ် ဟဲတဲလီၤအတၢ်ကမၣ် ယဲယကဲလီၤတၢ်ကမၣ်ဆံးထးကွၢ် ဟိုဒီဆရာကြီးပြောတာ ဒီဆရာကြီးအသက်ကြီးပြီလေ သူပြောတာမှန်တာပေါ့ ဟုတ်ပါတယ် ယဟဲက့ၤတၢ်တနၤန့ၣ် ယတၢ်တမံၤ ကအိၣ်တုၤအနၢ် 10 ယဲဖဲလူပသ့အီၤ ယအီၣ် ခေါက်ဆွဲဒီတစိၤညါ ယဲဖဲတလဲၤနီတဘျီ တၢ်တနံၤန့ၣ် ယဆံးပၢ်ယကသံဘၣ်သး တဝီဒီး ယသးတမုာ်ဧၢ ဘၣ်ဆၣ်လၢခံတယံာ်တမီၢ်ဒီး သရၣ်ဝဲန့ၣ်မး လဲၤတိုက်ဘၣ်ပှၤမီတကါအဆိုင်ကယ်မၤဒီး အဝဲန့ၣ်ဘၣ်ထီၣ်ဆ့ယိၤ ကစၢ်ယွၤတီၢ်ပှၤဆံးဂၤလီၤလီၤ ယသးခုအီၤလီၤ တမ့ၢ်ထဲယၤ အဝဲန့ၣ်ပာ်ဃုာ်တၢ်မး အခီပညီန့ၣ် တဘျုး တၢ်လၢ wealth န့ၣ် မ့ၢ်ဝဲဒၣ်တၢ်အကါဒိၣ်တခါ ပမ့ၢ်ကွၢ်မဲာ်ဒၣ်အဝဲန့ၣ် ကစၢ်ယွၤအဆ့ဃာ်ပှၤ သးကမၤမနုၤလဲၣ် ကစၢ်ယွၤကိးပှၤန့ၣ် ဒ်သိး ကဒီအိၣ်ပှၤအဂီၢ် အဝဲမၤဝဲဟးတၢ်အီၣ်ဆံးဆံးဖိဧါ ဖးဒိၣ်ကံ ဘၣ်ဆၣ် ပတကနၣ် ပလဲၤကွၢ်ဒၣ် ခေါက်ဆွဲကြော် ဒီးပတၢ်န့ၣ်ဟးဂီၤလီၤ. လၢတၢ်န့ၣ်အဃိသတး အခီၣ်ထံးတမံၤန့ၣ်မ့ၢ်ဝဲဒၣ်တဘျုး, မ့မ့ၢ်ခံမံၤတမံၤန့ၣ်မ့ၢ်ဝဲဒၣ်မနုၤလဲၣ်, ပှၤတနီၤနီၤအဲၣ်ဒိးဖံးတၢ်မၤတၢ်နၤ, အဲၣ်ဒိးဖံးတၢ်မၤ, လၢတၢ်ဖံးတၢ်မၤအဃိန့ၣ် အဝဲပာ်တ့ၢ်ဝဲဒၣ် ကစၢ်ယွၤအတၢ်ကွဲးတလဲၤဧိၤ. တၢ်မၤတခါအံၤန့ၣ် ကစၢ်ယွၤဟ့ၣ်ပှၤ timetable, Monday တုၤလၢ Saturday န့ၣ် ပဘၣ်မၤတၢ်, ပမၤတၢ်သ့ကဆှီဒီး မ့မ့ၢ် Sunday န့ၣ် ပတဘၣ်မၤတၢ်ဘၣ်, ကစၢ်ယွၤမၤ timetable. တၢ်တနံၤန့ၣ် ပဘၣ်မၤမနုၤ, ပဘၣ်ဟဲဘါယွၤ, ပဘၣ်ဟဲဆူကစၢ်ယွၤခီၣ်ထံး, ကစၢ်ယွၤဆ့ဃာ်လီၤ. ပှၤလၢအဟဲကိးဂၤဒဲးန့ၣ် ကစၢ်ယွၤကဟ့ၣ်ဝဲတၢ်ဆိၣ်ဂ့ၤဒီး ပကက့ၤစိာ်ဘၣ်ဝဲဒၣ် အမုၢ်ပှဲၤအတၢ်အီၣ်တၢ်အီသ့ၣ်တဖၣ်. ဘၣ်ဆၣ်ပတဟဲ ပမၤတၢ်လီၤနၤ, ပမၤတၢ်မၤတၢ်ဒီးလီၢ်ခံန့ၣ်ဒီး မ့ၢ်ဝဲဒၣ် တၢ်ဘျုးဖှိၣ်တအိၣ်စ့ၢ်ကီးဘၣ်, တၢ်လၢပမၤတၢ်လၢအိၣ်ဘှံးနံၤဒီး ပတကဲဒိၣ်အီၤစ့ၢ်ကီးဘၣ်. ဘၣ်ဆၣ်နီၤ ပမၤလီၤ. လၢတၢ်န့ၣ်အဃိသတးဒီး ခံမံၤတမံၤန့ၣ် because work တဘျုး, မ့မ့ၢ်အကတၢၢ်တခါန့ၣ်မ့ၢ်ဝဲဒၣ် မိသားစု wife အဝဲန့ၣ်အမါ, တၢ်လၢပဟံၣ်ဖိဃီဖိန့ၣ် တဘျီဘျီဒီး ပဆိကမိၣ် အိ ပဝဲမ်ပဘၣ်ဖံးတၢ်မၤတၢ်, လၢတၢ်န့ၣ်အဃိသတးဒီး ပဟံၣ်ဖိဃီဖိန့ၣ် ပပာ်တယံာ်လံ, ပကြၢးအိၣ်ဒီးပတၢ်ပဟံၣ်ဖိဃီဖိ, မိသားစုလည်း အချိန်ပေးဖို့ကောင်းတယ်, ပဆိကမိၣ်ဒ်န့ၣ်ဒီး ပလဲၤအချိန်ပေးလၢ အိၣ်ဘှံးနံၤ လၢကစၢ်ခရံာ်ကွဲပှၤအဆၢကတီၢ်န့ၣ် ပတလဲၤ, ပဘၣ်ဟ့ၣ်ဝဲဒၣ်တၢ်ဆၢကတီၢ်လၢပမိသားစုအဃိသတးဒီး ကဲထီၣ်ဝဲဒၣ် ကစၢ်ယွၤတဘၣ်အသး ဘၣ်ဆၣ်ဝဲပဂ့ၢ်လိာ်တၢ်. လၢလါၡိန့ၣ် မ့ၢ်ဝဲဒၣ်ကသံၣ်သရၣ်ဖးဒိၣ်ဝဲတဂၤ, ကသံၣ်သရၣ်ဖးဒိၣ်မုၣ်တဂၤန့ၣ် အဝဲန့ၣ် အဝဲအုၣ်အသး, အဝဲန့ၣ်မ့ၢ်ဝဲကသံၣ်သရၣ် မ့ၢ်ဝဲစ့ယိၣ်အိၣ်လၢလါၡိအဃိသတး အဝဲန့ၣ် အိၣ်ဃုာ်ဒီး ပကဘၣ်တဲလဲၣ်, တၢ်ဖံးတၢ်မၤအါမးလီၤ. တၢ်ဖံးတၢ်မၤအါတလၢအဃိသတးဒီး အဝဲတဲဝဲဒၣ်ဒ်အံၤ, ယဘၣ်မၤတၢ်ဒၣ်ထီဘိလီၤ. တနံၤညါအံၤဒုးမ့ၢ်ဝဲဒၣ် အိၣ်ဘှံးနံၤလီၤ. လၢတၢ်န့ၣ်အဃိသတးဒီး ယကဟ့ၣ်တၢ်ဆၢကတီၢ်လၢယမိသားစုလီၤ. နီၢ်နီၢ်တခီန့ၣ် ကစၢ်ခရံာ်ကွဲဃာ်ပှၤလံ, ပကဘၣ်လဲၤဆူအအိၣ် ဘၣ်ဆၣ် ပှၤဟ့ၣ်ဒၣ်တၢ်ဆၢကတီၢ်လၢမိသားစု, အဝဲသ့ၣ်လဲၤကိးလီၤအဖိအလံၤအဖိအဝၤဒီးလဲၤဆူ ဧရာဝတီမြစ်ဆုံ လဲၤဖဲန့ၣ်ဒီးလၢအပိာ်ထံတၢ်ပျီၣ်ဘၣ်သး ဘူးလီၤလၢကဟဲက့ၤမး အဝဲလီၤအုၣ်ထံနၤ, လီၤအုၣ်ထံတဘျီဒီး ဃ့ၢ်လီၤလၢတၢ်ဖးလၢ်တဘျီဒီး ပၢၢ်ထီၣ်တန့ၢ် သ့ၣ်ညါလီၤအသးလၢကသံလီၤမး အဝဲကိးထီၣ်ကစၢ်, ကစၢ်ယွၤဧၢ ယမၤကမၣ်တၢ်လံ ဝံသးစူၤ ထဲတဘျီလီၤနီၤ အုၣ်က့ၤခီၣ်က့ၤယၤဒီး အဝဲတုၤအတ့ဖျါထီၣ်အခါန့ၣ် ပှၤလဲၤထဲးဘၣ်အခိၣ်သူဒီး အဝဲ ဘၣ်တဲလၢအဖုၣ်ဒီး အဝဲန့ၣ် အိၣ်မူဘၣ်ဒံး တဘျီအဝဲအုၣ်အသး လၢတၢ်ဟီၣ်တၢ်ယဲၢ် ယမၤကမၣ်ဘၣ်ကစၢ်ယွၤ တၢ်တနံၤညါအံၤန့ၣ် မ့ၢ်နီၢ်နီၢ်ဝဲ ယကဘၣ်ဟ့ၣ်တၢ်ဆၢကတီၢ်လၢကစၢ်ယွၤ ဘၣ်ဆၣ်ယလဲၤဟ့ၣ်ဘၣ်လၢယဟံၣ်ဖိဃီဖိ တဘျီဘျီဒီးပတၢ်ကဲလီၤအသး wife တဘျုး, အဃိသတးတဘျုးသၢဖျၢၣ်န့ၣ် မ့ၢ်ဝဲဒၣ်တၢ်တြီမၤတံာ်တာ်ဝဲဒၣ်လၢပကလဲၤဟံးန့ၢ်တၢ်အီၣ်လၢကစၢ်ခရံာ်အအိၣ်, ပမ့ၢ်လဲၤန့ၣ် ပှၤလၢအဟဲဆူအအိၣ်န့ၣ် တၢ်တသးဝံၤအသးလၢၤဘၣ်. ပသ့ၣ်ညါကစီဒီ ဘၣ်ဆၣ်ပတလဲၤဘၣ်. နီၢ်ပၤမုၣ် Victoria, နီၢ်ပၤမုၣ်တဂၤလၢအစူးကွံာ်အသးခဲအံၤန့ၣ် ပထံၣ်ဘၣ်လၢ အဝဲန့ၣ် အိၣ်ဒီးတၢ်ကွဲးဝဲဒၣ်တခါ ဖဲအဝဲထီၣ်ဝဲဒၣ်နီၢ်ခါန့ၣ်ဒီး ကွဲးဝဲဒၣ်ဒ်အံၤ, နၤန့ၣ် နမ့ၢ်ယထံဖိကီၢ်ဖိ, ဒီးယတၢ်ကွဲးအိၣ်လၢနလိၤလီၤ. တပှၢ်ကတၢၢ်နကဘၣ်ဟဲ ဒီးတၢ်ဝဲမ့ၢ်ဝဲဒၣ်အမိန့်စ့ၢ်ကီးလီၤ. အဝဲလၢအဝဲ ကထီၣ်ဝဲနီၢ်ခါန့ၣ် ဟ့ၣ်လီၤဝဲဒၣ်အပျဲၢ်သ့ၣ်တဖၣ်တၢ်ဒ်န့ၣ် သုဝဲသ့ၣ်အံၤ သုမ့ၢ်ယထံဖိကီၢ်ဖိ, ယပၢသု လၢတၢ်န့ၣ်အဃိသတး သုကဘၣ်ဟဲသပှၢ်တၢၢ်ဒီးပှၤဘၣ်ဟဲလီၤ ပှၤဂ့ၢ်လိာ်တသ့ဘၣ်. တၢ်လၢကစၢ်ခရံာ်အတၢ်ကွဲးန့ၣ်မ့ၢ်ဒ်န့ၣ်, ဒီးပှၤလၢအဟဲဆူအအိၣ်န့ၣ်ပှၤဒ်လဲၣ်. တနံၤညါအံၤန့ၣ် ပကကနၣ်ကဒီးလံာ်သးဝံၣ်တယုၢ် လၢပဖိမုၣ်အဂၤ 10 ဒီး ပဖိခွါတဂၤအအိၣ်လီၤ. လံာ်သးဝံၣ်အနီၣ်ဂံၢ်မ့ၢ်ဝဲဒၣ် 200, မ့ၢ်မတၤသးအိၣ် 168 န့ၣ်လီၤ. သုမ့ၢ်လံာ်သးဝံၣ်မ့ၢ်အိၣ်ဒီး သုအိးထီၣ်ဒီးသုသးဝံၣ်ထွဲသ့စ့ၢ်ကီးလီၤ. မ့ၢ်မတၤနၢ်ဟူတၢ်ကိးကိးပသူ, ကဲ ဟဲထီၣ်တဘျီ. ကဲ, သုနၢ်ဟူဒီး မုာ်သူၣ်မုာ်သးကစီဒီန့ၣ်လီၤ. ကဲ ပတၢ်ပကလဲၤဆူမဲာ်ညါန့ၣ် တၢ်တသးဝံၣ်လၢၤဘၣ်အသးဘၣ်. အခီပညီန့ၣ် တၢ်အိၣ်ဒီးတၢ်အီၣ်ကုၢ်အီပှဲၤန့ၣ်လီၤ. ကစၢ်ယွၤန့ၣ် အဝဲဒၣ်ဟ့ၣ်ဝဲဒၣ်ကိၣ်, ဒီးအဝဲအဲၣ်ဒိးဒုးအီၣ်တၢ်, ဒုးအီၣ်ဒုးအီတၢ်, ဘၣ်ဆၣ်ပှၤအါဂၤန့ၣ် တဟဲဟံးန့ၢ်ကိၣ်ဘၣ် ပထံၣ်ဒ်န့ၣ်လီၤ. လၢတၢ်န့ၣ်အဃိသတးဒီး ပှၤလၢအဟဲဒုးမၤန့ၢ်ဝဲဒၣ် တၢ်အီၣ်ကုၢ်အီပှဲၤ, ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူအသးလၢထံဘၣ်. မ့မ့ၢ်အိၣ်ဝဲဒၣ်ခံကလုာ်နီၤ, အခီၣ်ထံးတခါန့ၣ် ပှၤလၢအဟဲဆူအအိၣ်, မ့မ့ၢ်ခံခါတခါန့ၣ် ပှၤလၢအစူၢ်က့ၤနာ်က့ၤတၢ်. လံာ်စီဆှံတဆၢအံၤအတၢ်ပာ်ဖျါန့ၣ် ဖျါဝဲဒၣ်ရှဲရှဲဖိစ့ၢ်ကီးလီၤ. ပှၤလၢအဟဲဆူအအိၣ်န့ၣ် တၢ်တသးဝံၣ်အသး, အခီပညီ ပမ့ၢ်ဟဲဆူကစၢ်ယွၤအအိၣ်န့ၣ် တၢ်တသးဝံၣ်အသးလၢၤဘၣ်. ပအိၣ်ဒီးတၢ်အီၣ်ကုၢ်အီပှဲၤ, ဘၣ်ဆၣ်တဘျီဘျီပဆိကမိၣ်, ပမ့ၢ်လဲၤဘါယွၤဘၣ်ဆၣ်မ့ၢ် ပဃုတမ့ၢ်ကအါထီၣ်, ပဆိကမိၣ်ဒ်န့ၣ်, တမ့ၢ်ဒ်န့ၣ်ဘၣ်. ကစၢ်ယွၤကဟံးန့ၢ်မူဒါ အဝဲန့ၣ်မ့ၢ်ဝဲဒၣ် challenge လၢပတၢ်နာ်, မ့ၢ်တၢ်တၢ်တခါစ့ၢ်ကီးလီၤ. ဝံၤဒီးခံဘီတဘီန့ၣ် ပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူအသးလၢထံဘၣ်. မ့ၢ်ကစီဒီဧါ. ပဟဲလီၤ, ပဟဲလီၤ, ပဟဲဘါယွၤလီၤ. ပမ့ၢ်က့ၤဒုး ပကဘၣ်အီၣ်အီဒ်လဲၣ် ပဆိကမိၣ်ဒၣ်ဒီးပသးဒ့ဒီအိၣ်စ့ၢ်ကီးလီၤ. တၢ်တနံၤညါအံၤ အိၣ်ဘှံးနံၤဒုးမ့ၢ်ကစီဒီ ပကဘၣ်ဟဲဘါယွၤပမူဒါအိၣ်, ဘၣ်ဆၣ်ပမ့ၢ်ဟဲဘါယွၤဘၣ်ဆၣ် မ့ၢ်တၢ်ကဒုးအီၣ်ပှၤလဲၣ်. ပက့ၤန့ၣ် ပတၢ်အီၣ်တၢ်အီကဘၣ်အိၣ်ကစီဒီ, တမ့ၢ်ကအိၣ်ဘၣ်. မ့ၢ်လၢပကွၢ်တၢ်လၢတၢ်ခိလီၤအဃိသတးဒီး ပသ့ၣ်ညါ ပဟဲဘါယွၤဒ်ဘါယွၤ ပဘါယွၤဝံၤဒီး ပက့ၤဘၣ်ဆၣ် ပကလီၤဒိလီၤ ပဆိကမိၣ်ဒ် ဘၣ်ဆၣ်ကစၢ်ယွၤတဂၤအံၤမ့ၢ်ကစၢ်ယွၤလၢအကတဲာ်ကတီၤတၢ်. လၢတၢ်န့ၣ်အဃိသတး လံာ်စီဆှံပာ်ဖျါလၢ ပှၤလၢအဟဲဆူယအိၣ်န့ၣ် တၢ်တသးဝံၣ်အသးလၢၤဘၣ်. တမ့ၢ်ထဲလၢနီၢ်သးဘၣ်, လၢနီၢ်ခိစ့ၢ်ကီး ကစၢ်ယွၤကကျဲၤန့ၢ်ပှၤ ပမံနးန့ၣ်မ့ၢ်တၢ်အကါဒိၣ်. ဘၣ်တဘျီန့ၣ် ပလဲၤဆူ မီၢ်ဘံၣ်, ပိာ်မုၣ်အိၣ်တဂၤ, ပိာ်မုၣ်တဂၤအံၤမ့ၢ်မုၣ်ကမဲလီၤ. မုၣ်ကမဲန့ၣ် ပမ့ၢ်ဘၣ်တဲန့ၣ် အဝၤန့ၣ် ဖဲအစူးကွံာ်အသးန့ၣ် ပာ်တ့ၢ်ဝဲဒၣ် စံာ်ဖိတလီၢ်, စံာ်တလီၢ်န့ၣ် အိၣ်ဒၣ်ထဲ 4 အ့ကးဖိလီၤ. ဒီးအိၣ်ဒၣ်ထဲမဲာ်လီၤ. အဝဲသ့ၣ်မၤအီၣ်ဒၣ်တၢ်ဝဲန့ၣ်လီၤ. အဝၤန့ၣ်တချုးသံန့ၣ် မၤဒီးအဝဲသ့ၣ်လီၤ. ဘၣ်ဆၣ်ကမၤထီၣ်လီၤ. မ့ၢ်လၢတၢ် ပကဘၣ်တဲဒ်လဲၣ် ဘုတဂ့ၤဘၣ်, ဘုတဂ့ၤဘၣ်, မ့ၢ်ဒၣ်မဲာ်အဃိသတး ဘုတဂ့ၤဘၣ်. အဝဲသ့ၣ်မၤန့ၢ်တနံၤမး မၤန့ၢ်ဒၣ်ထဲ ပကဘၣ်တဲန့ၣ် ဘု 100, 150 ထဲန့ၣ်လီၤ. အဃိသတး အဝဲသ့ၣ်အိၣ်ဒီးဒ့ၣ်ကမၣ်, တုၤလၢအဝဲသံန့ၣ် ကဲထီၣ်တၢ်ကဲတၢ်ကီတၢ်ခဲဖးဒိၣ်ယံၤ, ဟါတဘျီညါအံၤတၢ်ကီလံ, ပကမၤဒ်လဲၣ်, အဝဲပျံၤတၢ်, ဘၣ်ဆၣ်မ့ၢ်မုၣ်ကမဲတဂၤလၢအနာ်ကစၢ်ယွၤ, လၢတၢ်န့ၣ်အဃိသတးဒီး တုၤလၢအဆၢကတီၢ်ဘၣ် တၢ်လၢစံာ်ဝဲအံၤန့ၣ် ပိာ်ခွါတမၤလၢၤဘၣ်, အဝဲကဘၣ်မၤဒီးအဖိလီၤ. လၢတၢ်န့ၣ်အဃိသတး ဟဲစိာ်ဝဲဒၣ် ဘုတထၢၣ်, ဘုချံ, ဟဲစိာ်ဝဲဒၣ် တဲဝဲဒၣ်ဒ်အံၤ, အဝဲအံၤဘုချံဝဲအံၤန့ၣ်မ့ၢ် ယကသူၣ်လီၤလီၤ. ဝံသးစူၤ ဃ့ဘါထုကဖၣ်တၢ်လၢယဂီၢ်, ဒ်သိးယကမၤန့ၢ်ဘုအါအါ, ယမ့ၢ်မၤန့ၢ်ဘုအါအါန့ၣ် ယကဟ့ၣ်တၢ်ဆံဆဲၣ်ပူတပူလီၤ. တဟ့ၣ်ဒံးဘၣ်နီၤ, ယမ့ၢ်မၤန့ၢ်ယကဟ့ၣ်, မၤဝဲအကွ့လီၤ. ဒီးဝံသးစူၤဘါထုကဖၣ်တၢ်, အဝဲန့ၣ်မ့ၢ်ပှၤလၢအလီၤသးကညီၤဒီးသရၣ်သမါသ့ၣ်တဖၣ်, ဒီးပှၤသဲၣ်ထီၣ်သ့ၣ်တဖၣ်, ပှၤကိးဂၤဒဲးသူၣ်အိၣ်သးအိၣ်ဒီး ပှၤဝဲဘါထုကဖၣ်, ကစၢ်ယွၤဧၢ, နာ်တဘီလီၤ. အဝံသးစူၤ မုၣ်ကမဲတဂၤအံၤ အဝဲဟဲဟ့ၣ်ထီၣ်ဝဲဒၣ်အဘုချံ, အဝဲတဲဝဲဒၣ်လၢအၢၣ်လီၤဝဲဒၣ်လၢ တၢ်မၤဘုမ့ၢ်န့ၢ် တၢ်ကဟ့ၣ်တၢ်ဆံဆဲၣ်ပူတပူလီၤ. ဒီးပှၤဘါယွၤဝံၤဒီး အဝဲက့ၤစိာ်အဘုဒီး သူၣ်လီၤဝဲ, မ့ၢ်မးတၢ်လီၤဆီလီၤ, တၢ်ကမၢကမၣ်စ့ၢ်ကီးလီၤ. တုၤအဆၢကတီၢ်ပာ် အဝဲကူၣ်က့ၤဝဲအဘုန့ၣ် န့ၢ်ဝဲဒၣ် ဘု 400, နး 400 ညါ, အတီၢ် 400, ဟါ, ပှၤကမၢကမၣ်ဒီသဝီလီၤ. တၢ်အိၣ်ဖှိၣ်ကမၢကမၣ်လီၤ. ကစၢ်ယွၤမၤတၢ်, အဝဲမၤန့ၢ်တဝီ အဝဲသူၣ်ခုသးခု ဟဲစိာ်ဝဲဒၣ်အဘု တၢ်ဆံဆဲၣ်ပူတပူ အတီၢ် 40 ဟဲစိာ်, ဟဲစိာ်ဝဲပာ်လီၤတဘျီ အဝဲစံးဘျုးကစၢ်ယွၤ, ကစၢ်ယွၤဂ့ၤမးလီၤ. ဝဲနၤအံၤပတဲကစၢ်ယွၤဂ့ၤမးလီၤ. သရၣ်နၤအံၤတဲဂ့ၤမးလီၤ. ပသးခုန့ၣ် ပမၤန့ၢ်အတီၢ် 40 ဒီး တၢ်အိၣ်ဖှိၣ်ဘၣ်သးခု. ခံနံၣ်တနံၣ် အဝဲဟဲစိာ်ဂၤလီၤ. ဝံသးစူၤမၤကဒီးတနံၤနၤဧၢ, မၤစၢၤဘၣ်, ဟဲစိာ်အတၢ်ဒီးပှၤဘါထုကဖၣ်တၢ်. ခံနံၣ်တနံၣ်လၢအဝဲမၤန့ၢ်ဒၣ် 450, တဘျီအဝဲဟဲစိာ်ဝဲ 45 တီၢ်, ဟဲဟ့ၣ်မၤဘူၣ်ဝဲ, တဘျီလၢကဲထီၣ်မးတၢ်သူၣ်ခုသးခု. သၢနံၣ်တနံၣ် မၤဒ်သိးလၢညါလီၤ. ဘၣ်ဆၣ်တၢ်တနံၣ်န့ၣ် အဝဲအဘုန့ၢ်ဒၣ် 470, 470, ဘၣ်ဆၣ်အဝဲဆိကမိၣ် 470 ကစၢ်ယွၤဒုးဟ့ၣ်ယၤ, ဘၣ်ဆၣ်ယကွၢ်ပှၤဂၤဘၣ်တဟ့ၣ်ထဲသိးယၤ, ယဲယဘၣ်ဟ့ၣ်တနံၣ်တနံၣ် 40 ဘျဲၣ် 40 ဘျဲၣ် ပှၤတဟ့ၣ်ဧိၤ, မ့ၢ်တၢ်မၤတဟ့ၣ်ဧိၤ အိၣ်ဒၣ်ယဟ့ၣ်တဂၤလီၤ. မ့ၢ်ယၤယအီပီဧါသု, ဘၣ်ဆၣ်ပျံၤလၢပျံၤအီၤလီၤ, ဟဲဟ့ၣ်ယၤ 45 တီၢ်. သရၣ်လၢတသ့ၣ်ညါဘၣ် အတၢ်န့ၣ်စံးအါ မၤန့ၢ် 45 တီၢ်ဒီးသးခု, မၤကဒီးတနံၣ် အဘုတထွါလီၤဧၢ, န့ၢ်ဒၣ်ထဲ 200 လီၤ. တဘျီအဝဲသူၣ်ဒိၣ်သးဖျိးတၢ်ဟဲတဲ သရၣ်သုဘါထုကဖၣ်တၢ်ဒ်လဲၣ်, ကိးဘျီဒဲးကိးဘျီဒဲးအီၤန့ၣ် သုတၢ်န့ၣ် ပတၢ်န့ၢ်မး 450, 470 ထဲ 400 အဖီခိၣ်လီၤ. အခဲအံၤဘၣ်ဘၣ်ကဲထီၣ်သး 200 လဲၣ်. လီၤဂာ်သုဘါထုကဖၣ်တၢ် သုသးတပာ်ဃီဧါ, သုတၢ်သးအိၣ်တအိၣ်လၢယအိၣ်ဃီဧါ, အဝဲဟဲအ့ၣ်လိာ်ပှၤ, တဘျီဒီးမၤတဘၣ်, သရၣ်အတၢ်သံကွၢ်တမ့ၢ်ဧၢ, မၤကယီကယီ, ပဘါထုကဖၣ်တၢ်ဒ်သိးကိးဘျီဒဲးလီၤ, တလီၤဆီနီတဖျၢၣ်ဘၣ်. ပတၢ်သူၣ်အိၣ်သးအိၣ်နၤဘၣ်ဆၣ်တလီၤဆီဘၣ်, ဘၣ်ဆၣ်ပအဲၣ်ဒိးသံကွၢ်နၤ, မဲာ်ညါတနံၣ်န့ၣ် နတၢ်န့ၢ်ပှဲၤ နဘုန့ၢ်ဆံးအါလဲၣ်, 400, နဟ့ၣ်ဆံးအါလဲၣ်, 40, okay, ဒီးမၤဒီးတနံၣ်ပှဲၤဆံးအါလဲၣ်, 450, နဟ့ၣ်ဆံးအါလဲၣ်, 45 တီၢ်, မၤဒီးတနံၣ် ပှဲၤမၤန့ၢ်ဆံးအါလဲၣ်, 470, ဒီးနဟ့ၣ်ဆံးအါလဲၣ်, 45 တီၢ်, ဟါ, နတၢ်ကမၣ်အံၤ နတၢ်လိၣ်ခံတီၢ်နၤ, တၢ်လၢတၢ်ဆံဆဲၣ်ပူတမူန့ၣ် ဘၣ်မၤလီၤတံၢ်လီၤဆဲးအဃိသတး နတၢ်လိၣ်ခံတီၢ်, အဝဲကွၢ်ကွၢ်, အ့ၣ် ဖဲအသခင်လဲၤ လဲၤပာ်ကးလိုက်တာ, ကစၢ်ယွၤ လဲၤပာ်ကးဝဲ, ဘၣ်မၤသးဒ်န့ၣ်ဘၣ်မနုၤလဲၣ်. ဖဲအသခင်လဲၤပာ်ကးတၢ်မဟုတ်, ဖဲအသခင်တံၢ်ကးတၢ်နၤဧၢ, ပှၤဘၣ်တဲအီၤဒ်န့ၣ်, ပှၤတနီၤနီၤဒီးတဲကဒီး တၢ်လၢတၢ်ဆံဆဲၣ်ပူတပူန့ၣ် တုၤလၢပဟ့ၣ်န့ၣ် မ့ၢ်တၢ်သူၣ်ခုသးခု, ဘၣ်ဆၣ်ပှၤတနီၤနီၤပာ်ကဖၢလၢသး, ကျွန်တော်ကတော့ ဆယ်ဖို့နှစ်ဖို့ပေးတယ်ကွာ, မၤဒီး ဆယ်ဖို့ငါးဖို့ပေးတယ်, ပှၤတဲဒၣ်ကလုာ်ကလုာ်, ပှၤမ့ၢ်တဲဒ်န့ၣ်န့ၣ် တၢ်န့ၣ်တဘၣ်ဃးဒီးတၢ်စံးဆၢပူၤတပူၤလၢၤဘၣ်. လၢတၢ်န့ၣ်အဃိသတးဒီး ပထံၣ်ဘၣ်လၢပှၤလၢ အိၣ်ဒီးတၢ်သၣ်ဝံၤသ့ၣ်တဖၣ် မ့ၢ်ဟဲလၢကစၢ်ယွၤအအိၣ်န့ၣ် ကစၢ်ယွၤတူၢ်လိာ်အီၤ, ကစၢ်ယွၤကဒုးအီၣ်အီၤ, လၢတၢ်န့ၣ်အဃိသတးမ့ၢ်ဝဲဒၣ်တၢ်အၢၣ်လီၤဖးဒိၣ်တခါ, မ့မ့ၢ်ခံဘီတဘီလၢ ပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူအသးလၢထံဘၣ်. သုသ့ၣ်ညါလီၤတၢ် ဘၣ်ဃးဒီးလံာ်စီဆှံတဆၢအံၤန့ၣ် ပထံၣ်ဘၣ်လၢ ပှၤၡၤမရံမုၣ်တဂၤ အိၣ်ဒီးထံပူၤကပၤ, တုၤလၢကစၢ်ခရံာ်ဟဲန့ၣ် အဝဲဃ့အိၣ်ဝဲဒၣ်ထံ, ပထံၣ်ဘၣ်လၢ ထံတခါအံၤန့ၣ် နအိၣ်ဒီးတၢ်သူၣ်က့ၤနသးလီၢ်ခံလီၤ. ဘၣ်ဆၣ် ပှၤလၢအစူၢ်က့ၤနာ်က့ၤကစၢ်ယွၤ, စူၢ်က့ၤနာ်က့ၤခရံာ်န့ၣ် တၢ်တသူအသးလၢထံဘၣ်. တၢ်လၢထံန့ၣ်အခီပညီမနုၤလဲၣ်. တုၤလၢနအိၣ်န့ၣ်မၤသးဒ်လဲၣ်. ပသးခုလီၤ, ပသးခုလီၤလီၤ. လံာ်စီဆှံအတၢ်ပာ်ဖျါမ့ၢ်ပသးခုလီၤလီၤ. သုမ့ၢ်လဲၤဆူကီၢ်အံၣ်စရ့လးန့ၣ် တၢ်လီၤဆီအိၣ်တခါ, မ့ၢ်ဝဲဒၣ်လၢကနဲစိပီပှၤ, ကနဲစိတခါန့ၣ် နလဲၤတၢ်လီၢ်တတီၤတီၤအိၣ်အတၢ်လီၢ်ကိးပ, နမ့ၢ်လဲၤဆူကျးသ့ၣ်တဖၣ် နမ့ၢ်လဲၤအီၣ်တၢ်န့ၣ် ပှၤပာ်လီၤဃာ် free, သုဟံးန့ၢ်အိၣ်သ့ကစီဒီ နကွၢ်ဒီး တၢ်တခါဟိနၤ, ဒီးနလဲၤပလဲၤတုၤဒီးတၢ်ဘၣ်မၤန့ၣ် အလဂၤအိၣ်အတၢ်တခါ ပှၤသူၣ်ခုသးခုနၤအီၤ နအိၣ်တဘူးယၤအီၤ ယအိၣ်တဘူး, အိၣ်တတီၤတၢ်သးအူလီၤ, သးအူလီၤ, သးအူလီၤ ဟးချံအိၣ်ထံတဘၣ်. အဝဲသ့ၣ်န့ၣ်ထံမ့ၢ်ထံဆါအါလီၤ. ဘၣ်မနုၤလဲၣ်ဆို အဝဲသ့ၣ်အထံကျိန့ၣ် အိၣ်ဒၣ်ထဲထံကျိယၤဒ့ၣ်တဘိလီၤ. ဝံၤဒီးပမ့ၢ်တဲဒၣ်န့ၣ် ရ့ၣ်ကီၢ်ဘၣ်ဆၣ်အိၣ်ဒၣ်ပီၣ်လဲၣ်ကၤလံၤလါ, ပီၣ်လဲၣ်ဘၣ်ဆၣ်မ့ၢ်ဒၣ်အဝဲရ့ၣ်ကီၢ်ဖးဒိၣ်တဖျၢၣ်လီၤ. တဘျီဒီး ထံဆါအဃိသတး အဝဲသ့ၣ်ဆါထံန့ၣ် ဆါဝဲဒၣ်ဒ်လဲၣ်န့ၣ် ဒ်သိးပတၢ်တပျီန့ၣ် မ့ၢ်ဝဲဒၣ် အခဲအံၤပစ့ကမ့ၢ်ဝဲဒၣ် 4500 ညါ, 4500 5000 ဃါညါ, အပှ့ၤဒိၣ်မးလီၤ. နလဲၤအိၣ်ဘၣ်ဃးပှၤ, ပှၤကနဲစိဒီးနသူၣ်အူသးအူ နတပှ့ၤအိၣ်ထံအီၤ နကသံဒီးနဘၣ်ပှ့ၤအိၣ်ထံအံၤ ထံတခါပှ့ၤဒိၣ်. ဘၣ်ဆၣ်တုၤလၢနအိၣ်ထံအီၤနသးန့ၣ်ခုလီၤ. လၢတၢ်န့ၣ်အဃိသတး အဝဲတဲဝဲဒၣ် ပှၤလၢန့ၣ်ခုလီၤ, အသးန့ၣ်ကပုာ်လီၤ. လၢတၢ်န့ၣ်အဃိသတးဒီး ပမ့ၢ်လဲၤဆူကစၢ်ယွၤအအိၣ်န့ၣ် တၢ်သူၣ်ကိၢ်သးဂီၤတအိၣ်လၢၤဘၣ်. တၢ်သူၣ်ကိၢ်သးဂီၤတအိၣ်ဘၣ်. ပကအိၣ်ဒီးတၢ်သူၣ်မံသးမံ, တၢ်သူၣ်မုာ်သးမုာ်, တၢ်သူၣ်ခုသးခု, တၢ်ဝဲန့ၣ်မ့ၢ်တၢ်အကါဒိၣ်. ပအိၣ်လၢဟီၣ်ခိၣ်ချၢ နအိၣ်ဒီးမီကိဒီး နကအိၣ်ဒီးတၢ်သူၣ်အုးသးအုး, နကအိၣ်ဒီးတၢ်သူၣ်ဒိၣ်သးဖျိး, နကအိၣ်ဒီးတၢ်တမုာ်တလၤတခါန့ၣ် တၢ်အခီပညီတအိၣ်ဘၣ်. ပဘၣ်အိၣ်ဒီးတၢ်လၢအပှဲၤလၢတၢ်သူၣ်ခုသးခုအဂီၢ်န့ၣ် ဒ်သိးတၢ်တသူသးလၢထံန့ၣ် ပှၤတဂၤအံၤကဘၣ်မ့ၢ်ပှၤလၢအစူၢ်က့ၤနာ်က့ၤတၢ်. လၢတၢ်န့ၣ်အဃိသတး ပကစံးဖးက့ၤနီၤ, ယဲဒၣ်အံၤ သုသးတဲပိာ်ထွဲ ယဲဒၣ်အံၤ, ယဲဒၣ်အံၤ ယမ့ၢ်ကိၣ်မူလီၤ. ပှၤလၢအဟဲဆူယအိၣ်န့ၣ် တၢ်တသးဝံၤလၢၤဘၣ်အသးဘၣ်. ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူလၢၤဘၣ်အသးလၢထံဘၣ်. ယအဲၣ်ဒိးတဲပျးသုပှၤတဂၤအဂ့ၢ်, ပှၤတဂၤအမံၤလၢ George Muller တဲဒၣ်. တၢ်လၢ George Muller န့ၣ် ဟီၣ်ခိၣ်ချၢမ့ၢ်ဝဲဒၣ်သရၣ်ဖးဒိၣ်တဂၤလၢ အဝဲဘါထုကဖၣ်တၢ်စဲးနီၤ. အဝဲမ့ၢ်ဃ့တၢ်တခါခါ ကစၢ်ယွၤဟ့ၣ်အီၤတဲဒၣ်. အဃိသတးအဝဲမၤဝဲဒၣ်ဖိၣ်ဃဲကၠိအဖျၢၣ် 200 ညါ. တၢ်လၢဖိၣ်ဃဲကၠိန့ၣ် နမၤတဖျၢၣ်န့ၣ် နမၤတပ့ၢ်. ဘၣ်မနုၤလဲၣ်ဆို ဖိၣ်ဃဲကၠိန့ၣ် တုၤလၢနမၤဒီးပှၤဟဲအိၣ်, နဘၣ်သိၣ်လိန့ၢ်အီၤလံာ်, နဘၣ်ဒုးအီၣ်အီၤ, နဘၣ်ဟံးန့ၢ်မူဒါခဲလၢာ်ခဲဆ့လၢပှၤတဂၤအအိၣ်. တမ့ၢ်တဂၤဘၣ်, မ့မ့ၢ်ခံဂၤသၢဂၤတဝီ ပှၤအါထီၣ်အါထီၣ်အိၣ်ထဲတၢ်အလၢာ်လီၤ. တၢ်ဟဲနုာ်အိၣ်ဧါ, တအိၣ်ဘၣ်. အဃိသတးပှၤမၤတပ့ၢ်ဘၣ်. အခဲလၢပထံပကီၢ် ပှၤအမံၤဟူသၣ်ဖျါမၤဖိၣ်ဃဲကၠိ သုကနၢ်ဟူ ခဲအံၤန့ၣ်ဝ့ၢ်, နီၢ်ကလးသုမုၢ်ဂၤ, ဒိၣ်တၢ်တဂ့ၤတဘၣ်. ဘၣ်ဆၣ်အဝဲအသးအိၣ်လၢကမၤဂ့ၤမၤဝါတၢ်ဒီး အဝဲမၤဝဲဒၣ်ဖိၣ်ဃဲကၠိ. ပှၤမ့ၢ်လဲၤမၤလၢ interview အိၣ်ထဲကအုကစွါ အိ ယဘၣ်ဂုာ်ကျဲးစၢး, ယဘၣ်ဆဲးထူ, ယဘၣ်ယိကၣ်, တဘျီဒီး ဘၣ်မနုၤလဲၣ်, တၢ်တခါတမ့ၢ်တၢ်လၢ အဟဲနုာ် တၢ်ဟဲနုာ်အိၣ်ဘၣ်, အိၣ်ထဲတၢ်ဟ့ၣ်လီၤ တဘၣ်ဟ့ၣ်လီၤအဃိသတး မ့ၢ်စဲဃဲးလီၤတၢ်ကီတၢ်ခဲ. ဘၣ်ဆၣ်လၢတၢ်စံၣ်စိၤတဲစိၤအပူၤန့ၣ် တၢ်လၢ George Muller န့ၣ် အဝဲမၤဝဲဒၣ်ဖိၣ်ဃဲကၠိပှဲၤဖျၢၣ်လဲၣ် အဖျၢၣ် 200 မ့ၢ်တၢ်လီၤဘီလၢမုၢ်, ပတုၤလၢခဲအံၤမ့ၢ်တၢ်မၤမၤဒ်သိးတသ့ဘၣ်. ဘၣ်တနံၤန့ၣ် အဝဲလဲၤဆူကျးတဖျၢၣ်အပူၤ ထံၣ်ဝဲဒၣ်ပှၤတဂၤန့ၣ် ဒီးလီၤဃံၤ, ဒီးလဲၤသံကွၢ် အမိၢ်ပၢ်တအိၣ်ဘၣ် မ့ၢ်ပှၤဖိၣ်ဃဲ, အီၣ်တအိၣ်ဘၣ်, ဟါ တၢ်ကီလံ တၢ်ကီလံ. လၢတၢ်န့ၣ်အဃိသတး ပကဘၣ်မၤဒ်လဲၣ်, အဝဲထုးထီၣ်ဝဲဒၣ်ပှၤတဂၤအံၤဒီး ဟဲက့ၤကိးလၢအဟံၣ်, ဖိသၣ်တဂၤအံၤဒီး မိၢ်ပၢ်တအိၣ်သး မ့ၢ်ဖိၣ်ဃဲဒီး အဝဲကွၢ်ဝဲဒၣ်လီၤသးကညီၤဒီး ဒုးအီၣ်ဒုးအီဝဲ, ဒုးကူဒုးကၤဝဲ, အတံၤသကိးထံၣ်ဝဲ, အ့ အ့ George Muller နမၤတကမၣ်တၢ်လံ, ဘၣ်မနုၤလဲၣ်, ပှၤတဂၤအံၤ ပှၤဒ်သိးပှၤတဆါအံၤအိၣ်အါမးလၢကီၢ်ဝ့ၢ်လိဒိၣ် လၢကီၢ်အဲကလံးအပူၤလီၤ. နကမၤဂ့ၤဒၣ်ထဲပှၤတဂၤအံၤဒီး ပှၤအဂၤနကမၤဒ်လဲၣ်. အိ ပှၤအိၣ်လၢကျဲကပၤ ပှၤဘၣ်ကီဘၣ်ခဲအိၣ်အါမးလီၤ. တဘျီအဝဲလဲၤကွၢ်နီၢ်ကီၢ်, ပှၤဘၣ်ကီဘၣ်ခဲအိၣ်အါမးဒီး အဝဲဟဲက့ၤဒီး အသး ဘါထုကဖၣ်ကစၢ်ယွၤ, ကစၢ်ယွၤဧၢ, ယအဲၣ်ဒိးမၤစၢၤဘၣ်ပှၤဘၣ်ကီဘၣ်ခဲသ့ၣ်တဖၣ်, ပှၤဖိၣ်ဃဲသ့ၣ်တဖၣ်, ယကဘၣ်မၤဒ်လဲၣ်, ယစ့တအိၣ်ဘၣ်. လၢတၢ်န့ၣ်အဃိသတး တၢ်လၢနၤဒီးယၤ ပကမၤဖဲးစး, ပကမၤဖဲးစးမး, ဒီးအဝဲလဲၤဆ့အဒၢးပူၤ, ဟးဘုၣ်ဝဲအစ့န့ၣ်အိၣ် 10 dollar တအိၣ်ဆံးဘၣ်, ဟဲထီၣ်ဒီးပာ်လီၤဝဲဒၣ်လၢ သ့ၣ်ဘၣ်ခိၣ်, ဒီးအဝဲတီၢ်လီၤဝဲဒၣ်, ဒူထးဝဲ, နကွၢ်ဖဲန့ၣ်တအိၣ်ဆံးဘၣ်, အဝဲဘါထုကဖၣ်, ကစၢ်ယွၤဧၢ, နၤဒီးယၤပကမၤဖဲးစး, ယဲယတၢ်အိၣ်ခဲလၢာ်ယပာ်လီၤအံၤ, နတၢ်အိၣ်ခဲလၢာ်ပာ်လီၤ, ပကမၤဖဲးစး, နီၢ်နီၢ်ဒုးပှၤတဂၤလူၢ်ဘၣ်ဝးမ့ၢ်န့ၣ်, အဝဲအတၢ်ဆံးဘၣ်လီၤ, ဘၣ်ဆၣ်အတၢ်အိၣ်ခဲလၢာ်န့ၣ်ဟ့ၣ်လီၤဝဲအံၤမး, ကစၢ်ယွၤန့ၣ်ကဘၣ်ဟ့ၣ်လီၤအတၢ်, တမ့ၢ်တၢ်အကါ, ဒီပုၢ်, ဘၣ်ဒီး, အဝဲဘါထုကဖၣ်တၢ်ဒီး မၤဝဲအဃိသတးဒီး ပထံၣ်ဘၣ်လၢလီၢ်ခံန့ၣ် ကစၢ်ယွၤဟ့ၣ်လီၤတပီၢ်ခံပီၢ် ပတုၤလၢအကထိ, တဘျီန့ၣ် အဝဲမၤထီၣ်ဝဲဒၣ်တဖျၢၣ်တဖျၢၣ်, တၢ်ခဲလၢာ်န့ၣ်ဘၣ်လီၤဘၣ်စးလီၤ. အဝဲမၤဝဲဒၣ်, ပှၤဖိၣ်ဃဲအဟံၣ်အိၣ် 200, ဘၣ်ဆၣ်တနံၤန့ၣ် အဝဲ, နီၢ်ကစၢ်ဘၣ်ဝဲထံၣ်ဘၣ်ဝဲတၢ်လ့ပစီ, ဘၣ်တနံၤန့ၣ် အဝဲအိၣ်ဒီးအဖိသၣ်သ့ၣ်တဖၣ်, ပှၤ 135 ဂၤ, ဖိသၣ်ရၢန့ၣ်, တၢ်အီၣ်တအိၣ်နီတမံၤဘၣ်, နွါနုၢ်ထံတအိၣ်ဘၣ်, ကိၣ်တအိၣ်ဘၣ်, ဘၣ်ဆၣ်, အဝဲန့ၣ်မၤတဘၣ်, မ့ၢ်တၢ်မၤတဟဲမၤဘူၣ်အီၤန့ၣ်, တၢ်ကီတၢ်ခဲ, အဝဲဘါထုကဖၣ်ကစၢ်ယွၤဧၢ, ဝံသးစူၤလီၤ, တနံၤညါအံၤပကအီၣ်တၢ်မနုၤမးတအိၣ်ဘၣ်, ဝံသးစူၤဒုးနဲၣ်ပှၤနတၢ်လီၤလးသ့ၣ် ဘါထုကဖၣ်တၢ်ဝံၤဟဲ, တၢ်အီၣ်အဆၢကတီၢ်ဘၣ်လံ, breakfast နကမၤဒ်လဲၣ်, ဖိသၣ်, ဟံးလီၤသုလီခီကိးဂၤဒဲး, နၤအီၤနဘၣ်ဟံးလီၤနလီခီ, ယၤအီၤယဘၣ်ဟံးလီၤယလီခီ, ပဟံးလီၤဃာ်ပလီခီတဂၤတဖျၢၣ်တဂၤတဖျၢၣ်, ကဲဘါထုကဖၣ်တၢ်ပစံးဘျုးကစၢ်ယွၤ, နကွၢ်လီၤနလီခီတၢ်မနုၤအိၣ်လဲၣ်, ကအိၣ်ဧါ, တအိၣ်နီတဖျၢၣ်, ကဲ, ဟံးဒီးနွါဒိၣ်အခွဲး, တၢ်ကိးညါမနုၤမးတအိၣ်, စံးထီၣ်ပတြၢၤကစၢ်ယွၤ, အဝဲသ့ၣ်ဘါထုကဖၣ်, ပစံးဘျုးနၤလီၤကစၢ်ယွၤဧၢ, နကဒိးအီၣ်ပှၤလီၤ, နဒိးအီၣ်ပှၤအဃိသတး ပစံးဘျုးနၤ, ပအီၣ်ဘၣ်ကိၣ်ဘဲမးလီၤ, ပအိၣ်ဘၣ်နွါနုၢ်ထံဝံၤမးလီၤ, ပစံးဘျုးနၤလီၤ, နီၢ်နီၢ်တခီတၢ်မနုၤမးတအိၣ်, နကွၢ်လီၤဒၣ်နခွါအိၣ်အတၢ်ပဲလဲၣ်, ဝံၤလဲၤဝံၤဧါ ပာ်လီၤ, စ့အိၣ်လၢအလီၢ်တဂၤစံး, ဖဲန့ၣ်အခါန့ၣ် လၢတၢ်တမုၢ်လၢ်အပူၤန့ၣ် ပှၤတဂၤန့ၣ် ဟဲဒိတကျိာ်တၢ်, ပှၤတဂၤန့ၣ် ဟဲယိာ်ဝဲဒၣ်ကိၣ်တထၢၣ်တဲဒၣ်, အ့ သရၣ်ဧၢ, ယအဲၣ်ဒိးဟ့ၣ်မၤဘူၣ်နၤအိၣ်တနွံလံ, ဘၣ်ဆၣ်ယမၤတချုးအဃိသတး မဆါမး ယဟဲတုၤဝံသးစူၤတူၢ်လိာ်ဘၣ်ယတၢ်ဟ့ၣ်, အဝဲသးခုလီၤ. နီၢ်နီၢ်တပှၤတဂၤအံၤ ကဘၣ်ဟ့ၣ်အိၣ်ဝဲဆံးလဲၣ်, အိၣ်လံတနွံလံ, ဘၣ်ဆၣ်ခဲအံၤမး အဝဲသ့ၣ်နီၣ်အသးဒီးဟဲဒီးဟဲဟ့ၣ်ဝဲ, တဘျီအဝဲထုးထီၣ်ဝဲဒၣ်ကိၣ် တနုာ်ဝဲဒၣ်လၢဖိသၣ်သ့ၣ်တဖၣ်အခးအပူၤန့ၣ် ခဲလၢာ် 135 ဖျၢၣ်, အိၣ်တ့ၢ်ထဲတဖျၢၣ်အဂီၢ် မ့ၢ်ဝဲတၢ်လီၤတံၢ်လီၤဆဲးလီၤ. အဝဲအုၣ်အသးနမ့ၢ်ဖးဘၣ်အဂ့ၢ်ဘၣ် မ့ၢ်မးတၢ်သူၣ်ပိၢ်သးဝး, ကစၢ်ယွၤဂုၤဃာ်တၢ်ကကနန, ကစၢ်ယွၤတဂၤအံၤ မ့ၢ်ပှၤလၢအလီၤတံၢ်လီၤဆဲးလီၤ. 136 ဖျၢၣ်ဒီးအဝဲအီၣ်ဘၣ်ဝဲ, အီၣ်ဝဲဝံၤလီၤ, ထံတအိၣ်, ဘၣ်ဆၣ်လၢတၢ်တမုၢ်လၢ်အပူၤန့ၣ် ပှၤတဂၤဟဲဃ့ၢ်ကတီၢ် သရၣ်ဧၢ, သရၣ်ဧၢ, ဘၣ်မနုၤလဲၣ်, ဝံသးစူၤမၤစၢၤယၤ, ပဘၣ်မၤစၢၤနၤမနုၤလဲၣ်. ယၤန့ၣ်မ့ၢ်ပှၤအဆါဝဲဒၣ်နွါနုၢ်ထံ, ယကလဲၤဆါနွါနုၢ်ထံလၢဝ့ၢ်လိဒိၣ်လီၤ. ဘၣ်ဆၣ်တုၤလၢနကၠိအမဲာ်ညါမး ယဝၤရိကၤ, တၢ်လၢလံာ်အဝၤရိမ့ၢ်ကၤဒီး လီၤပီၤန့ၣ်ကွဲး, တဘျီန့ၣ် နွါနုၢ်ထံန့ၣ် ပကပျီၣ် ပကလဲၤဆှၢန့ၣ် ကအုၣ်ကကျၣ်ခဲလၢာ်ခဲဆ့လီၤ, ကနၢဆံးဘီလီၤ. လၢတၢ်န့ၣ်အဃိသတး ဝံသးစူၤတူၢ်လိာ်, နီၢ်နီၢ်တခီ တအဲၣ်ဒိးဟ့ၣ်ဘၣ်, ဘၣ်ဆၣ်အဝဲမၤမးတဘၣ်လၢၤ, ကဘၣ်ဂၢ်လီၤဝဲ တဂၢ်လီၤဘၣ်ဒီးဟ့ၣ်လီၤဝဲဒၣ်, အဝဲမၤန့ၣ် နွါနုၢ်ထံန့ၣ်ဘၣ်ဆၣ် အဝဲသ့ၣ်အိၣ်ဘၣ်ဝဲ, တၢ်တဟါန့ၣ် အဝဲသ့ၣ်စံးဘျုးစံးဖှိၣ်ကစၢ်ယွၤ ကွဲးဃာ်ဝဲတၢ်အုၣ်အသး, တၢ်လၢကစၢ်ယွၤန့ၣ် အိၣ်ဒီးတၢ်ကတဲာ်ကတီၤ, ဒီးတုၤလၢပမ့ၢ်ဟဲဆူအအိၣ်န့ၣ် တၢ်သၣ်ဝံၤတအိၣ်လၢပဝဲဘၣ်, ပကဘၣ်နာ်တၢ်လီၤ. ခံမ့ၢ်လဲၤဖးလၢ်တကျိၤန့ၣ် ပှၤလၢအစူၢ်က့ၤနာ်က့ၤတၢ်န့ၣ် တၢ်တသူအသးလၢထံဘၣ်. အခီပညီတၢ်ကိၢ်တၢ်ဂီၤအိၣ်ဧါ, တၢ်ကိၢ်တၢ်ဂီၤတအိၣ်လၢၤဘၣ်. တၢ်ကိၢ်တၢ်ဂီၤန့ၣ် ကစၢ်ယွၤကပဲာ်ဆိန့ၢ်ပှၤဒီး ပတၢ်န့ၣ်ခဲလၢာ်တၢ်ဘၣ်လီၤဘၣ်စးကအိၣ်, လၢတၢ်န့ၣ်အဃိသတး တၢ်ဝဲတမ့ၢ်ဝံအတၢ်ကတိၤဘၣ်, တမ့ၢ်ပှၤတၢ်မၢဖိသ့ၣ်တဖၣ်အတၢ်ကတိၤ, တမ့ၢ်စ့ၢ်ကီးစီၤပီလူးအတၢ်ကတိၤဘၣ်, မ့ၢ်ဝဲဒၣ်ကစၢ်ခရံာ်အတၢ်ကတိၤနီၢ်နီၢ်, ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူဘၣ်အသးလၢထံဘၣ်. ပှၤတဂၤအမံၤမ့ၢ်ဝဲဒၣ် Edwin Muir, နၢ်ဟူဘူးဧါ, တနၢ်ဟူဘူးဘၣ်နီၤ, နကိးကွၢ် Edwin Muir, သုဝဲသုကွဲးဒၣ်ပံာ်နါန့ၣ်ယၤဃီနီၤ, သုဝဲသုနီၣ်အိၣ်လၢမဲာ်ဆိုတော့ အမံၤဒ်လဲၣ်, Edwin Muir, တၢ်လၢ Edwin Muir န့ၣ် မ့ၢ်ပှၤလီၤဆီတဂၤကွၢ်, အဝဲအမိၢ်ဒီးအပၢ်န့ၣ် ပှၤအဆါအယဲၢ်ပိ, သ့ၣ်ညါအယဲၢ်ပိ, တၢ်လၢအယဲၢ်ပိန့ၣ် license တအိၣ်တၢ်တအိၣ် ပှၤဆါသံးဆဲးအယဲၢ်, အဝဲအိၣ်လၢ London ဝ့ၢ်ဖးဒိၣ်, ဘၣ်ဆၣ်အဝဲသ့ၣ်မ့ၢ်ပှၤဖှီၣ်ဖိသၣ် ဘၣ်ဆါဒၣ်ဝဲသံလီၤ. ဆါအီၤသံ, တၢ်လၢနဆါသံဒီးနဖိန့ၣ် နကွၢ်ကချုးဧါ ကွၢ်တချုး, ဘၣ်အံၤလၢပှၤကဖှီၣ်သၣ်ဘၣ်ဃုာ်ဆါတၢ်အခါန့ၣ် အဖိန့ၣ်ဒိၣ်ထီၣ်တစဲးတစဲး, တၢ်လၢအဲၣ်ဒိးဝဲမူဒိၣ်ထီၣ်န့ၣ် တမၤလိဘူးလံာ်နီတဖျၢၣ်, တမၤလိလံာ်ဘၣ်, ဝံၤဒီး ကစၢ်ယွၤတသ့ၣ်ညါအီၤ, တၢ်ဘါယွၤအကျိာ်အီၤတသ့ၣ်ညါ, မနုၤမးတသ့ၣ်ညါအီၤ, အဝဲဒိၣ်ထီၣ်လၢသံအဆၣ်ကပၤ, ဒီးအဆၢကတီၢ်ဘၣ်ဒီးပှၤမံဟဲအိၣ်သံဒီးပှၤမံမူန့ၣ် အဝဲလဲၤထဲးန့ၢ်ပှၤစ့ ထဲးန့ၢ်ပှၤစ့လီၤ. တဘျီန့ၣ်မၤတဘၣ်, ဒီးအိၣ်ဒၣ်ဒ်န့ၣ်လီၤ. ဒိၣ်ထီၣ်တစဲးတစဲး, ပှၤတဂၤန့ၣ် ဟဲလၢအကျဲကပၤထံၣ်ဝဲဒၣ်, အဲၣ်ဒိးဝဲ, အဲၣ်ဒိးဝဲ နဒိၣ်ထီၣ်လံ, မ့ၢ်ဒိၣ်ထီၣ်လံ, နဒိၣ်ထီၣ်ဒီးနမၤတၢ်မနုၤလဲၣ်, တမၤတၢ်နီတမံၤ, ဟဲ, နတအိၣ်ကၠိဧါ, တအိၣ်ကၠိ, နတၢ်မၤမနုၤလဲၣ်, တၢ်မၤတအိၣ်ဘၣ်, ဟါ, နအိၣ်ဒ်န့ၣ်သ့ ဟဲပိာ်ယခံ အတၢ်ကိး, ပှၤတဂၤအံၤမ့ၢ်ပှၤအစုသ့လဲၣ်သမါ, အဝဲအိၣ်ဒီးအ furniture mark, ဒီးအဝဲကိးဝဲ, ကိးဒီးအဝဲလဲၤပိာ်, လဲၤပိာ်အီၤခံ, တုၤလၢအတၢ်သိၣ်လိန့ၢ်အီၤ တၢ်စုသ့လဲၣ်သမါ တၢ်ဖံးတၢ်မၤ, အဝဲသိၣ်လိဝဲ, အဝဲမၤဝဲဒၣ်ကနး, မၤဝဲဒၣ် အတၢ်ကဲထီၣ်ကစီဒီ, ဒီးအတၢ်သိၣ်လိန့ၢ်အီၤ ကစၢ်ယွၤအဂ့ၢ်, အတၢ်သိၣ်လိ Sunday school, အတၢ်သိၣ်လိန့ၢ် ABC ပှၤတအတၢ်သးအိၣ်အီၤ, တဘျီဒီးအဝဲနာ်က့ အတၢ်တက့ၤဆူသံဆၣ်လၢၤဘၣ်, မံဒၣ်ဖဲန့ၣ် အိၣ်ဒၣ်ဖဲန့ၣ်, တဘျီဒီးမၤလိတၢ်လၢဟံၣ်လီၤ. ဘၣ်မၤတၢ်တခီခီ မၤလိ ABC တခီ မၤလိကစၢ်ခရံာ်အဂ့ၢ်တခီခီ မၤဒၣ်ဒ်န့ၣ်ဒီး ဘူၣ်သကိးဘါသကိး, ဘၣ်တနံၤန့ၣ် အဝဲန့ၣ် ဖဲအိၣ်ဖဲတဂၤအခါန့ၣ်ဒီး သ့ၣ်နီၣ်ထီၣ်ဝဲဒၣ် လံာ်မဲာ်ဖျၢၣ်အတၢ်ဟဲနုာ်လၢအခီၣ်ပူၤ, လံာ်မဲာ်ဖျၢၣ်န့ၣ် တၢ်ဂၤထဲမဲာ်ကမူၣ်န့ၣ်လီၤ. တၢ်ဂၤထဲမဲာ်ကမူၣ် မနုၤလဲၣ် တၢ်ဂၤထဲမဲာ်ကမူၣ်, မၤတဘၣ်, ဘၣ်ဆၣ်ဟးတပူၤတပူၤ တၢ်ဂၤထဲမဲာ်ကမူၣ်န့ၣ်မး တၢ်တခါဒ်လဲၣ်ဃီလဲၣ်, မၤတဘၣ်, တသီဒီးတဟါမၢ် ခံသီတဟါမၢ် တၢ်ဂၤထဲမဲာ်ကမူၣ်န့ၣ်လီၤ. လၢခံန့ၣ် အဝဲတဲဒၣ် အပှၤကဲဒိၣ် သထ့ဧၢ ဝံသးစူၤဟ့ၣ်ယၤစးခိတဘ့ၣ်, အတၢ်ဟ့ၣ်အီၤစးခိတဘ့ၣ်, တဘျီဒီး အတၢ်ဟ့ၣ်အီၤ ဃ့အဒီးစၢၤဘိ, အတၢ်ဟ့ၣ်အီၤခဲတၢ်, အဝဲကွဲးလီၤဝဲ, တၢ်ဂၤထဲမဲာ်ကမူၣ်န့ၣ်လီၤ. တၢ်ဂၤထဲမဲာ်ကမူၣ်န့ၣ်လီၤ. တဘျီဃီဒီး ကွဲးတၢ်န့ၣ်ဝံၤဒီး လၢလီၢ်ခံန့ၣ် ဒ်သိးပှၤတဂၤန့ၣ် အတၢ်ကိးန့ၢ်အီၤ, တဘျီဒီး အဝဲကွဲးထီၣ်ဝဲလံာ်သးဝံၣ်တဆၢဘၣ်တဆၢ, တဆၢဘၣ်တဆၢ, လံာ်သးဝံၣ်ခဲလၢာ်အိၣ်ပှဲၤဆၢလဲၣ်, တဆၢ, ကွဲးဝဲလၢဝံၤ, ကွဲးဝဲလၢဝံၤ အဝဲလဲၤပျးဝဲ ပှၤကဲဒိၣ်, တၢ်တခါဟဲပၢၢ်ဒီးလၢယခိၣ်နူာ်ပူၤ, တၢ်မနုၤလဲၣ်နသးကွၢ်နံၤဧါ. အဝဲကွၢ်တဘျီဒီး တၢ်ဂၤထဲမဲာ်ကမူၣ်န့ၣ်လီၤ. မနုၤလဲၣ်နၤတပၢၢ်, ဘၣ်ဆၣ် ယတသ့ၣ်ညါဧၢ တၢ်န့ၣ်က့ၤစိာ်ဒၣ်နတၢ်, က့ၤစိာ်ဒၣ် အဝဲတဲနုာ်လၢအထၢၣ်ပူၤလီၤ. တဲနုာ်လၢအထၢၣ်ပူၤဒီးဟဲက့ၤ, အိၣ်တသီဘၣ်တသီ တသီဘၣ်တသီ တုၤလၢဘၣ်တနံၤန့ၣ်ဒီး ပှၤတဂၤန့ၣ် အတံၤသကိးတဂၤန့ၣ် အိၣ်တဆူၣ်, အမါအိၣ်တဆူၣ်, အတၢ်တဲအီၤ, အဲၣ်ဒိးဝဲဧၢ ဝံသးစူၤဟဲဆူယအိၣ်တဘျီ, ဘၣ်မနုၤလဲၣ်, ယမါအိၣ်တဆူၣ် နသးကွၢ်ကသံလီၤ, ကသံလီၤ. လၢတၢ်န့ၣ်အဃိသတးဒီး နဘၣ်ဝံသးစူၤဟဲဘါထုကဖၣ်တၢ်လၢယမါအဂီၢ်. အဝဲတမ့ၢ်ပှၤမၤတၢ်သးခုကစီၣ်, အိၣ်ဒၣ်လၢပှၤခရံာ်ဖိအဟံၣ်အဃိသတးဒီး အိၣ်သ့ၣ်ညါဝဲဒၣ်ငါးပြားဆယ်ပြား, ယဘါထုကဖၣ်တၢ်တဘၣ်ဧိၤ. အတၢ်တဲအီၤ ဟဲ ယကွဲးဘၣ်ဒၣ်တၢ်ကီလံ, ယဆိကမိၣ်သးလၢနဘါထုကဖၣ်တၢ်ဘၣ်, ဘါထုကဖၣ်တၢ်တဘၣ်. မ့ၢ်တဲဒ်န့ၣ် ဟ့ၣ်ဂံၢ်ဟ့ၣ်ဘါ နသးကွၢ်ယမါဒၣ်အမ့ၢ်ဖၠူၣ်လၢ်ကသံလီၤ. အဝဲကဟ့ၣ်ဂံၢ်ဟ့ၣ်ဘါမၤတဘၣ်. ဟ့ၣ် မ့ၢ်တဲတၢ်ကီဘၣ်ယသးအံၤနီၤ ပကမၤဒ်လဲၣ်. ယကွဲးဘၣ်နၤ ယဆိကမိၣ်လၢနကဘါထုကဖၣ်တၢ်လၢယမါလၢအသးသမူ နောက်ဆုံးအချိန် နတဘါ, ယအဲၣ်ဒိးလၢနဟ့ၣ်ဂံၢ်ဟ့ၣ်ဘါ ဘၣ်ဆၣ်နတဟ့ၣ်ဂံၢ်ဟ့ၣ်ဘါ, အခဲအံၤပကမၤဒ်လဲၣ်. နယကွဲးနၤကမၣ်အံၤ, အဝဲထုးလီၤအလံာ်က့, မ့ၢ်ကလၢအလံာ်က့တဘ့ၣ်, တၢ်ဂၤထဲမဲာ်ကမူၣ်န့ၣ်လီၤ. ယတၢ်မုၢ်လၢ်အခီၣ်ထံးအံၤ, မ့ၢ်ပှၤအတီအလိၤသွံၣ်, တၢ်ဂုၤတၢ်ဂၤယနၢ်တပူၤ မနုၤလဲၣ်. တဘျီဒီး အဝဲစးထီၣ်ဖးထီၣ်ဝဲဒၣ်တၢ်ဝဲန့ၣ်, တုၤလၢအကတၢၢ်တဘျီ, ဟ့ၣ်နၤ, ပှၤဆါတဂၤန့ၣ် လၢတၢ်တမုၢ်လၢ်အပူၤ အိးထီၣ်အမဲာ်ချံ, အဝဲသ့ၣ်သးခု, ကမၢကမၣ်, ဒီးပှၤဆါတဂၤတဲဒၣ်, မ့ၢ်ကတူၢ်ရူၢ်မနုၤလဲၣ်, ဝံသးစူၤဖးကဒီးတဘျီကဒီး, အဝဲဖးကဒီးအသး မ့ၢ်ကအတၢ်သးဝံၣ်န့ၣ်, တမ့ၢ်တၢ်သးဝံၣ်ဒံးဘၣ်, ဖးဝဲ, ဖးဝဲလၢဝံၤအီၤ ပှၤဆါတဂၤန့ၣ် ဂဲၤဆၢထၢၣ်ဒီးတဲဒၣ်, ဝံသးစူၤဖးန့ၢ်ယၤအသီတဘျီ, ဖးဝဲလၢသၢဘျီလၢပှၤဆါတဂၤကိညၣ်, တဘျီဒီးကဲထီၣ်ဝဲဒၣ်တၢ်ကမၢကမၣ်တဘျီဒီး, အဝဲနာ်က့အမံၤဟူသၣ်ဖျါတၢ်, တဘျီပှၤတဲဒၣ်, ဟ့ၣ်, နင်တို့နေမကောင်းရင် အဲၣ်ဒိးဝဲမူစံမးသွား, ဘၣ်မနုၤလဲၣ်, သူ့မှာဂါထာတစ်ခုရှိတယ်, ဒီးတမ့ၢ်ဂါထာ အဝဲန့ၣ်တသ့ၣ်ညါ အိၣ်ဒၣ်ဖးဒီး ကစၢ်ယွၤဆိၣ်ဂ့ၤသးတၢ်, တဘျီဒီး လီၢ်ခံန့ၣ် အသထ့ဒၣ်နာ်က့ အတၢ်ဟံးန့ၢ်အလံာ်ဒီး လဲၤဆှၢဆူတၢ်ဘါအကျိၤဒီး ပှၤတဲနုာ်ဝဲဒၣ် ဆူန့ၣ်ဘၣ်ကဲထီၣ်ဝဲတၢ်သးဝံၣ်, တဲဝဲပှၤသးဝံၣ်လီၤ, ပှၤသးဝံၣ်လီၤ, ယတၢ်မုၢ်လၢ်အခီၣ်ထံး မ့ၢ်ပှၤအတီအလိၤသွံၣ်လီၤ. တဘျီဒီး ပှၤသူၣ်ခုသးခုလီၤ, ပှၤသးဝံၣ်, ဖဲခ့ခါဆၢကတီၢ်န့ၣ် တၢ်သးဝံၣ်ဝဲန့ၣ်မ့ၢ်ဝဲဒၣ်အဘျုးအဖှိၣ်အိၣ်လၢတၢ်လီၤဆီတခါ, ပှၤတဂၤမ့ၢ်အိၣ်တဆူၣ်န့ၣ် ပှၤဘၣ်သးဝံၣ်တၢ်ဝဲန့ၣ် တၢ်အိၣ်ဖှိၣ်သရၣ်န့ၣ် သးဝံၣ်ဒီးမ့ၢ်ဘါထုကဖၣ်န့ၣ် ဟါမၢ် အိၣ်ဒီးအစိကမီၤ တၢ်သးဝံၣ်တ့ၢ်, တၢ်သးဝံၣ်ဒီးပှၤလၢအကွဲးတၢ်န့ၣ် တဖျိနီတတီၤ, တသ့ၣ်ညါကစၢ်ယွၤ, ဘၣ်ဆၣ်မ့ၢ်လၢကစၢ်ယွၤန့ၣ် အတၢ်ကိးက့ၤအီၤဒီးအတၢ်ဆိးကါအဃိသတး အဲၣ်ဒိးဝဲမူလၢလီၢ်ခံ ကဲထီၣ်ဝဲဒၣ် သရၣ်သမါဖးဒိၣ်တဂၤ, ကဲထီၣ်ဝဲဒၣ် ပှၤအကွဲးလံာ်သးဝံၣ်စဲးနီၤတဂၤ. ယတၢ်မုၢ်လၢ်အခီၣ်ထံးန့ၣ် မ့ၢ်မနုၤလဲၣ်, မ့ၢ်ဒၣ်ပှၤအတီအလိၤသွံၣ်, မ့ၢ်ဝဲဒၣ်ကစၢ်ခရံာ်လီၤ. လၢတၢ်န့ၣ်အဃိသတးဒီး ခဲအံၤ ပကသးဝံၣ်ဝဲဒၣ် ယတၢ်မုၢ်လၢ်အခီၣ်ထံးလီၤ. သဒိသမံဆဲးယၤဟဲထီၣ်တဘျီ, ကဲ, ယတၢ်မုၢ်လၢ်အခီၣ်ထံး, နီၣ်ဂံၢ်ဆံးအါလဲၣ်, 108 နၤ, ကဲ, ပဘၣ်အံၤလၢသုကမံအဃိသတးဒီး ပဘၣ်ကိးပၢၢ်ထီၣ်သုလီၤ. ကဲ, ခဲအံၤ မ့ၢ်ဝဲဒၣ် ယဲဒၣ်အံၤအခီၣ်ထံးတဘီလီၤ. ခံဘီတဘီ, အခဲမးပလဲၤခံဘီတဘီနီၤ. ယဲဒၣ်အံၤဒီး ယမ့ၢ်ဟီၣ်ခိၣ်အကပီၤလီၤ. တၢ်တဲကွၢ်, ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ကစၢ်ယ့ၣ်ၡူးခရံာ်တဲဒၣ်လၢသးဝဲဒၣ်အံၤ သးမ့ၢ်ဝဲဒၣ်ဟီၣ်ခိၣ်အတၢ်ကပီၤနီၤ. ပထံၣ်ဘၣ်လၢလံာ်စီဆှံပာ်ဖျါ ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအကပီၤလီၤ. မ့ၢ်ကန့ၣ် ပကဘၣ်လဲၤဆူအအိၣ် အခဲအံၤတမ့ၢ်ဧိၤ ပှၤလၢအပိာ်အခံ, ပှၤလၢအပိာ်အခံ, ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. တၢ်လၢဟီၣ်ခိၣ်ချၢဒ်ပသ့ၣ်ညါလီၤ, မ့ၢ်ဝဲဒၣ်တၢ်ခံးတၢ်နၤလီၤ. တၢ်ခံးအိၣ်ဝးတြံပှၤလီၤ. ပဘၣ်လဲၤတၢ်လၢတၢ်ခံးကျါဒီး တဘျီဘျီမ့ၢ်လၢတၢ်ခံးကျါအဃိသတးဒီး ပတထံၣ်တၢ်ဒီး ပလဲၤဇီထိမိၢ်မၠီၤ ပမီခိၣ်မီပျၢ်အိၣ်စ့ၢ်ကီးလီၤ. ဘၣ်ဆၣ်ပှၤလၢအကပိာ်ဝဲဒၣ်ကစၢ်ခရံာ်အခံန့ၣ် အဝဲတလဲၤတၢ်လၢတၢ်ခံးကျါဘၣ် တဲဒၣ်. အခီပညီတၢ်လၢပှၤပိာ်ကစၢ်ခရံာ်အခံန့ၣ် နီၣ်ဂံၢ်တၢ, တၢ်နာ်ဝဲဒၣ်အကလုၢ်, ဘၣ်ကနာ်အကလုၢ်. တၢ်လၢပပိာ်ပှၤခံန့ၣ် ပဘၣ်ကနာ်ပှၤကလုၢ်လဲၣ်နီၤ. ပှၤမ့ၢ်တဲဝဲအိၣ်ဒီးပဘၣ်အိၣ်, ပှၤမ့ၢ်တဲဝဲလဲၤပဘၣ်လဲၤန့ၣ် တၢ်နလဲၤပိာ်ပှၤခံန့ၣ် နဘၣ်ကနာ်, နမ့ၢ်တကနာ်ဒီး အဝဲန့ၣ်အဆင်တပြေဘၣ်. ဒီးဘၣ်ပိာ်စ့ၢ်ကီးအခီၣ်လီၢ်ဒီး ပှၤလဲၤတၢ်ဖဲဖဲဒီးပဘၣ်လဲၤ, တဘျီဘျီလၢပထံၣ်ဘၣ်လၢ တၢ်လီၢ်ရၢန့ၣ် အိၣ်ဒီး ဒုၣ်ဒါသ့ၣ်တဖၣ် တၢ်မၤဟးဂီၤသ့ၣ်တဖၣ် ပှၤဘၣ်ယီၢ်ပှၤလၢအလဲၤတၢ်လၢမဲာ်ညါအခီၣ်လီၢ်, ပဘၣ်ပိာ်ပှၤခံ, ဒီးတနီၤနီၤဒီးဘၣ်ကွၢ်ဝဲဒၣ်အကျဲ, အဝဲလဲၤတၢ်အကျဲဒီးပှၤပိာ်ထွဲအဝဲအခံ, ဒီးလဲၤတၢ်ဒီးအီၤ, တဘျီဘျီဒီးဘၣ်လဲၤတၢ်ဒီးအီၤ, အဝဲန့ၣ်မ့ၢ်ဝဲဒၣ်ပှၤပိာ်ကစၢ်ခရံာ်အခံ. လၢတၢ်န့ၣ်အဃိသတး အခီၣ်ထံးတမံၤ ပကကနၣ်ကလုၢ်ဝဲဒၣ်, ပကကနၣ်ဝဲဒၣ်ကစၢ်ခရံာ်အကလုၢ်, ခံဘီတဘီ ပကပိာ်ထွဲဝဲဒၣ်ကစၢ်ခရံာ်အခီၣ်လီၢ်, သၢဘီတဘီ ပကကွၢ်ဝဲဒၣ်ကစၢ်ခရံာ်အကျဲ, လွံၢ်ဘီတဘီဒီး ပကလဲၤတၢ်ဒီးအီၤ, ပကလဲၤတၢ်ဒီးအီၤလီၤ. Sunday school တၢ်သးဝံၣ်ဖိအဝဲတယုၢ်နီၤ, အဝဲဒၣ်မ့ၢ်ဝဲဒၣ် မနုၤလဲၣ်, Walking with Jesus, ကိးအီၤကသးဝံၣ်န့ၢ်ပှၤလီၤ. ပကကနၣ်ဝဲဒၣ် Walking with Jesus, Talking with Jesus နီၤ. သုမ့ၢ်ကနၣ်ဒီးယဆိကမိၣ် သုကသ့ၣ်နီၣ်က့ၤတၢ်လၢအလဲၤပူၤကွံာ်လၢပ Christmas လၢပဖိသၣ်ခါအဆၢကတီၢ်န့ၣ်လီၤ. Walking with Jesus, walking every, walking with Jesus, walking with Jesus along. Walking in the sunlight, walking in the shadow, walking every day, walking all the way, walking in the sunlight, walking in the shadow, walking with Jesus along. Walking with Jesus, walking every day, walking all the way, walking with Jesus, walking with Jesus along. Walking in the sunlight, walking in the shadow, walking every day, walking all the way, walking in the sunlight, walking in the shadow, walking with Jesus along. ဘၣ်တဘျီန့ၣ် ပထံၣ်ဘၣ်ဝဲဒၣ် ပှၤတဂၤန့ၣ် အမံၤလၢကၠီၣ်ထိလ့ဝး, အဝဲန့ၣ် အိၣ်လၢ ဝ့ၢ်တကူၣ်လီၤ. အဝဲမ့ၢ်စ့ၢ်ကီး ကၠိခိၣ်, လံာ်စီဆှံကၠိခိၣ်, ပယီၤကၠိလံာ်စီဆှံကၠိခိၣ်ပှၤ, အဝဲန့ၣ်မ့ၢ်စ့ၢ်ကီးပတံၤသကိးလီၤ. အဝဲတဘျီန့ၣ် ဟဲဟးလၢပအိၣ်ဒီး တၢ်ကစံၣ်ဝဲဒၣ်, တၢ်ခံးဝဲ, တၢ်ခံးတဘျီဒီး ပတဲအီၤ ဘၣ်က့ၤတဂ့ၤနီၤ, တၢ်ခံးလံ ဘၣ်က့ၤတဂ့ၤ. အဝဲတဲ ယတက့ၤန့ၣ်တဘၣ်ဘၣ်, တသ့ဘၣ် ယဘၣ်က့ၤလီၤ. ဒီးအဝဲဃံဃုဃုအက့ၤလီၤ. က့ၤဒီးအဝဲန့ၣ် ပတသ့ၣ်ညါလၢအဝဲက့ၤဒီး ပဆိကမိၣ်လၢ ကလဲၤသးဘၣ်လီၢ်ဘၣ်စး, ဘၣ်ဆၣ်တဘၣ်လီၢ်ဘၣ်စး, လၢပဟံၣ်မဲာ်ညါန့ၣ် ပှၤခိၣ်ဂၤ foundation ဖးယီၢ်ယံၤကအိၣ်နၤ လၢခိတဖီၣ်ညါနၤ, တၢ်တခါန့ၣ် နီၢ်ဘၢဃာ်အသး, အဝဲန့ၣ်တသ့ၣ်ညါဘၣ်, ယဲန့ၣ်တသ့ၣ်ညါဘၣ်ဒီး အဝဲလဲၤဖဲန့ၣ်လီၤတဲာ်ဖဲတၢ်ကွၢ် ပျူနၤဟါမၢ်, ဟါမၢ်, အဝဲကိးကလူလီၤ ယတနၢ်ဟူဘၣ်, ယမံယၤအ့စ့ဒၣ်တုၤလၢမုၢ်ဝါထီၣ် ယလဲၤကွၢ်အ့နၤ ကၠိခိၣ်တဂၤဟီၣ်သံယဲသံတၢ်ဖးလၢ် ဘၣ်သ့ၣ်ညါလီၤ. မ့တမ့ၢ်လၢတၢ်ခံးန့ၣ် အဝဲတလီၤတဲာ်ဘၣ်, မ့ၢ်လၢတၢ်ခံးအဝဲဘၣ်လီၤတဲာ်လီၤ. လၢတၢ်န့ၣ်အဃိ ဟီၣ်ခိၣ်အတၢ်ကပီၤလီၤ. ဟီၣ်ခိၣ်ဒီဘ့ၣ်န့ၣ်ခံးလီၤ. ခံးသုအဃိသတးဒီး မ့တမ့ၢ်လၢကစၢ်ခရံာ်န့ၣ် တၢ်ကပီၤတအိၣ်ဘၣ်. ပသ့ၣ်ညါဘၣ်ပှဲၤလၢ ပမ့ၢ်ဟးဒၣ်လၢတၢ်ခံးကျါန့ၣ် ပလီၤတဲာ်သ့, ပလီၤကမၣ်သ့, တၢ်ခဲလၢာ်န့ၣ် အိၣ်ဒီးတၢ်ဘၣ်ယိၣ်န့ၣ်ဒီး တၢ်ခဲလၢာ်ကဘၣ်လီၢ်ဘၣ်စး. လံာ်စီဆှံတၢ်ပာ်ဖျါဝဲဒၣ်လၢ တၢ်ကပီၤ, လံာ်စီဆှံအခီပညီ ဒီးအတၢ်အ background အိၣ်ဝဲဒၣ် ပထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ်န့ၣ် အိၣ်ဝဲဒၣ်ပွဲသၢခါ, အဝဲဒၣ်မုၢ်ပွဲသၢခါဖးဒိၣ်ကံ, အခီပညီန့ၣ် Passover ပကတဲလဲၣ် ပသခၣ်ပွဲအိၣ်ဝဲဒၣ်, ခံခါတခါန့ၣ် အိၣ်ဝဲဒၣ်တဲထီၣ်ပွဲတဲဝဲဒၣ် သန့ၤက့ၤပွဲထီၣ်, အဝဲဒၣ်အိၣ်ဃုာ်ဒီး ပွဲထီၣ်တခါဘၣ်တခါတခါ ပ့ၤတ့ကိးအပွဲထီၣ်, ပွဲရၢန့ၣ် အဝဲသ့ၣ်မၤဝဲကကနန ဖဲန့ၣ်ခါန့ၣ် မ့မ့ၢ်လၢ တက့ၢ်န့ၣ်ပွဲထီၣ်န့ၣ် တချုးလၢအဝဲသ့ၣ်မၤဝဲပွဲန့ၣ် တချုးလၢ ဘူၣ်ထီၣ်ဘါထီၣ်ကစၢ်ယွၤန့ၣ် အဝဲသ့ၣ်အိၣ်ဒီးမံထိပွဲ ဒ်သိးပ သဒ့ကၠိမံထိပွဲလီၤ. အဝဲသ့ၣ်အိၣ်ဒီးမံထိပွဲ, အဝဲဒွဲၣ်တၢ်, ဒွဲၣ်တၢ်, ဘၣ်လဲၤဒွဲၣ်တၢ်လၢမုၣ်ကမဲ အမျိုးသမီး ကနါပျ့ၤဒၣ် အဝဲသ့ၣ်ဒွဲၣ်ထီၣ်ဝဲဒၣ် မ့ၣ်အူဒီး တၢ်ကပီၤဒီနၤလီၤ မံထိပွဲ. ပထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်သးအိၣ်ဒီးမံထိပွဲစ့ၢ်ကီးလီၤ. တမ့ၢ်ထဲပဝဲဘၣ်. ပဝဲသ့ၣ်ခဲအံၤဘၣ်လၢ သဒ့ကၠိဆၢကတီၢ် သုထံၣ်ဘၣ် ပှၤဘါသီခါသ့ၣ်တဖၣ် အဝဲသ့ၣ်မၤဝဲမံထိပွဲတဘျီဒီး တၢ်ကပီၤကြုၢ်ကြုၢ်လီၤ. ဒ်န့ၣ်အသိးလီၤ တဲဒၣ် ပှၤယူဒၤဖိသ့ၣ်အိၣ်ဒီးမံထိပွဲန့ၣ် တဘျီ အဝဲဒွဲၣ်ထီၣ်တၢ်လၢကီၢ်ဝ့ၢ်ယရူၤၡလ့ၣ်ဘျီ တၢ်ကပီၤနၤ ယရူၤၡလ့ၣ်ဒီးဝ့ၢ်ကပီၤတြူာ်တြၢ်တဘျီဒီး ဒ်သိးမုၢ်ဆါခီလီၤ ဒီနၤလီၤ ပတုၤလၢမုၢ်ဝါထီၣ် တဘျီဒီးပှၤ ဝ့ၢ်အဂၤသ့ၣ်တဖၣ်ဘၣ်ဆၣ်ထံၣ်တဘျီဒီး အဝဲသ့ၣ်လဲၤကွၢ်လိ အဝဲသ့ၣ်လဲၤမၤထီၣ်ဝဲဒၣ် တဘျီဒီး နဝ့ၢ်အီၤကပီၤ ယဝ့ၢ်အီၤကပီၤတဘျီဒီး တၢ်တနၤန့ၣ် ကီၢ်ယူဒၤန့ၣ် ကပီၤဒီထံဒီကီၢ် တဘျီဒီးကစၢ်တၢ်ဒိတၢ်တဲာ်တခါ တဲထီၣ်ဝဲဒၣ် ယဲဒၣ်အံၤယမ့ၢ်ဟီၣ်ခိၣ်ကပီၤလီၤ. မ့တမ့ၢ်လၢမံထိပွဲအဃိသတးန့ၣ် ကီၢ်ယူဒၤန့ၣ်တၢ်ကပီၤ အဝဲဘၣ်ဆၣ်အဝဲတဲလီၤက့ၤဝဲအသး မ့ၢ်လၢယမ့ၢ် ဟီၣ်ခိၣ်အတၢ်ကပီၤ လၢတၢ်န့ၣ်အဃိသတးဒီး ပသ့ၣ်ညါဘၣ်ဝဲလီၤ. ခရံာ်အတၢ်ကပီၤ ပမ့ၢ်လဲၤတၢ်လၢတၢ်ခံးကျါဘၣ်လၢ ကစၢ်ခရံာ်န့ၣ် အဝဲတုၤအလဲၤတၢ်ဒီးပှၤန့ၣ် ပတလဲၤတၢ်လၢတၢ်ခံးကျါဘၣ်. ပလဲၤတၢ်လၢ မနုၤလဲၣ် လၢတၢ်ကပီၤ. အဃိသတးတၢ်ခဲလၢာ်န့ၣ် မ့ၢ်ဝဲဒၣ်တၢ်ဘၣ်လီၢ်ဘၣ်စး တကးဒံးဘၣ်ဒီး ပှၤလၢအပိာ်ယခံတဖၣ်န့ၣ် ပဘၣ်ပိာ်ကစၢ်ခရံာ်အခံ. ပမ့ၢ်ပိာ်ကစၢ်ခရံာ်အခံန့ၣ် ဒ်သိးဒၣ်ပလဲၤတၢ်လၢ တၢ်ကပီၤအကျါန့ၣ် ကမၤန့ၢ်ဝဲဒၣ် တၢ်မူအတၢ်ကပီၤ, တၢ်မူအတၢ်ကပီၤလီၤ. တနံၤညါအံၤ ယတၢ်ဆၢကတီၢ်ဒုးဖဲအံၤလီၤ. လၢတၢ်အဃိသတး ပစးလါဒုးတကတၢၢ်ဒံးဘၣ်. ပတၢ်န့ၣ် ပတဲဒၣ်အိၣ်ပှဲၤခါလဲၣ်, ယဲဒၣ်အံၤန့ၣ်အိၣ်ပှဲၤခါလဲၣ်, နွံခါ, အခဲပတၢ်အိၣ်ပှဲၤခါလဲၣ်, ခံခါလီၤ. လၢတၢ်န့ၣ်အဃိသတး ယသးတမုာ်ဘၣ်နီၤ. ခဲကတလါဘၣ်ဒီး ပကဟဲမၤကတၢၢ်က့ၤ ဘၣ်ဆၣ်ခဲချုးပကတၢၢ်န့ၣ် ပကသးဝံၣ်ဒံးတၢ်တယုၢ်, တၢ်သးဝံၣ်တယုၢ်မ့ၢ်ဝဲဒၣ် Genesis သးဝံၣ်အယုၢ် 373, ပတၢ်သးဝံၣ်ကိးဘျီဒီး ပမၤ timing ဃၢဃၢလီၤ. တဘျီပကမၤဖုဖုတစဲး, ဖဲယလဲၤတပူၤလၢ်လၢ် မ့ၢ်တၢ်ဘၣ်အိၣ်လဲၣ်, ယ့ၣ်ၡူးဘၣ်အိၣ်ကဲ, သဒိသမံဆဲးယီၤဘၣ်ဆၣ်ဟဲထီၣ်, ပှၤလၢအအိၣ်လၢတၢ်ဖီလာ်တဖၣ် ဝံသးစူၤဒီးဂဲၤဆၢထၢၣ်ထဲတဘျီဒီး ပကသးဝံၣ်သကိးတၢ်မ့ၢ်ဝံၤဒီး ပကဆိၣ်ဂ့ၤပျၢ်တၢ်စ့ၢ်ကီးလီၤ. ယတၢ်ဆၢကတီၢ်ဒုးမ့ၢ်ထဲအံၤလီၤ. 373, ကနၣ်ကနၣ် မၤခိးတဘျီ 73 လီၤ. ဖဲယလဲၤတပူၤလၢ်လၢ် အိၣ်လၢမူခိၣ်ပၢ်သးဘိကစၢ်ယွၤဧၢ, ပစံးဘျုးနၤလၢတနံၤညါအံၤ ပအိၣ်ဒီးတၢ်မၤလိယဲဒၣ်အံၤ, ဘၣ်ဃးဒီးကစၢ်ခရံာ်အတၢ်ပာ်ဖျါအဃိသတးန့ၣ်လီၤ. တၢ်လၢပကနၣ်ခဲလၢာ်သ့ၣ်တဖၣ်န့ၣ် မ်ကကဲထီၣ်ဝဲဒၣ် တၢ်ဂံၢ်တၢ်ဘါဒီးတၢ်နာ်ကအါထီၣ်အဂီၢ်န့ၣ် ပကွၢ်ထီၣ်တၢ်လၢနၤလီၤ. ဖိဒံဖိသၣ်သ့ၣ်တဖၣ်, ပှၤမၤလိသ့ၣ်တဖၣ်, သူၣ်က့သးပှၢ် ကိးဒံကိးဂၤဒဲး ခဲလၢာ်န့ၣ် ကမ့ၢ်ဝဲဒၣ် နတၢ်လၤကပီၤကမၤန့ၢ်ဝဲဒၣ်တၢ်ဘျုးတၢ်ဖှိၣ်ထူးထူးတီၤတီၤတကးဒံးဘၣ်, တၢ်နာ်ကအါထီၣ်တကး, တၢ်မၤလိသ့ၣ်တဖၣ်န့ၣ် သုတသးပ့ၤနီၣ်ဝဲဒီးကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢသးသမူအတၢ်လဲၤ, လီၤဆီဒၣ်တၢ် တနံၤညါအံၤ ပသ့ၣ်ညါဘၣ်လၢ ယဲဒၣ်အံၤ ယမ့ၢ်ဝဲဒၣ် တၢ်ကပီၤလီၤ. ယဲဒၣ်အံၤ ယမ့ၢ်ဝဲဒၣ်တၢ်မူအကိၣ်လီၤ. လၢတၢ်န့ၣ်အဃိသတးဒီး ကစၢ်ဝံသးစူၤဒီးသူၣ်လီၤဘၣ်ဝဲဒၣ် တၢ်သးခုကစီၣ်အချံအသၣ်သ့ၣ်တဖၣ်လၢ ပှၤလၢအဒိကနၣ်တၢ်ကိးဂၤဒဲးအလိၤ ထူးထူးတီၤတီၤ လီၤလီၤဆီဆီလၢခဲကနံၣ်အံၤန့ၣ်တက့ၢ်. ပဃ့ကညးတၢ်လၢအဝဲသ့ၣ်ကိးဒံကိးဂၤဒဲး ကအိၣ်ဒီးတၢ်ပူၤဖျဲးသ့ၣ်တဖၣ်, ကအိၣ်ဒီးတၢ်အီၣ်ကူၣ်အီပှဲၤသ့ၣ်တဖၣ်, ကအိၣ်ဒီးတၢ်ပူၤဒုၣ်ပူၤဒါ, ဒီးတၢ်ခဲလၢာ်ကဘၣ်လီၢ်ဘၣ်စး, အဝဲသ့ၣ်တၢ်သးသမူကိးဒံကိးဂၤဒဲး ကမ့ၢ်တၢ်လၤကပီၤလၢနဂီၢ်ကသ့အဂီၢ်န့ၣ် ပကွၢ်ထီၣ်တၢ်လၢနၤဒီးဃ့ကညးတၢ်လၢနၤ လၢနဖိခွါယ့ၣ်ၡူးခရံာ်မံၤအဃိလီၤ. လၢမူခိၣ်ပၢ်သးဘိကစၢ်ယွၤဧၢ, အၤမ့ၣ်. ဒီးခဲကနံၣ်အံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, ဒီးသးစီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ တၢ်ဘျုးတၢ်ဖှိၣ်ထူးထူးတီၤတီၤအံၤ ကလီၤကဒုဘၣ်လၢ ပှၤလၢအဒိကနၣ်တၢ်, ပှၤလၢအဟဲသုးဘူးအသးလၢကစၢ်ယွၤအအိၣ် ဒီးမၤလိဝဲဒၣ် ယွၤကလုၢ်ကထါကိးဒံကိးဂၤဒဲးအလိၤ ခဲအံၤဒီးဆူညါအစိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.